လၢပကမၤလိဟါဒီးဆၢကတီၢ်နၣ်ရံၣ်န့ၣ် မ့ၢ်တၢ်လၢအဘၣ်ဝဲဒၣ်ထီဘိ ဒီးတဆီတလဲအသးဘၣ်. အဃိန့ၣ် ယအဲၣ်ဒိးပာ်ဖျါထီၣ် တၢ်ဂ့ၢ်တနီၤ လၢကမၤဂၢၢ်မၤကျၢၤက့ၤဝဲပှၤစူၢ်က့ၤနာ်က့ၤတၢ်ကိးဂၤဒဲး ကစၢ်ယွၤကလုၢ်ကထါလီၤ. အဆိကတၢၢ်ပှၤလၢယအဲၣ်ဒိးပာ်ဖျါဒ်မ့ၢ်ဒၣ် သရၣ်ဖးဒိၣ် Billy Graham အဝဲဒၣ်ဒ်မ့ၢ်ပှၤတဂၤလၢ ယဘါသူၣ်ဘၣ်သးအီၤဒိၣ်မး, ကိးဘျီဒဲးစံၣ်တဲၤတဲလီၤတၢ်န့ၣ် အဝဲဒၣ်စိာ်တၢ်လံာ်စီဆှံတဘ့ၣ်, ဒီးအဝဲဒၣ်တဘျီန့ၣ် အပျဲၢ်သ့ၣ်, အပျဲၢ်တဂၤဟဲဝဲဒၣ်လၢအအိၣ်ဒီးတဲဝဲဒၣ်ဒ်သရၣ်ဧၢ, လံာ်စီဆှံကွဲးတၢ်ခါတလူထူတလၢ ညၣ်အိၣ်ဝဲဒၣ်လၢစီၤယိၤနါအပၢပူၤသၢသီ ဒီးတကဲထီၣ်စီၤယိၤနါ, စီၤယိၤနါတကဲထီၣ်ညၣ်အဆၣ်ဧါ. ဖဲန့ၣ် Billy Graham ထီၣ်ထီၣ်ဝဲဒၣ်လံာ်စီဆှံ, ဒီးတဲဝဲဒၣ်, ဒီပုၢ်ဝဲၢ်ဧၢ, လံာ်စီဆှံတဲဝဲဒၣ်လၢ ညၣ်အဟၢဖၢပူၤစီၤယိၤနါအိၣ်ဝဲဒၣ်သၢသီမး, ယနာ် မ့ၢ်လၢလံာ်စီဆှံကွဲးအဃိန့ၣ်လီၤ. လံာ်စီဆှံမ့ၢ်ကွဲးဝဲဒၣ် ညၣ်အိၣ်ဝဲဒၣ်လၢစီၤယိၤနါဟၢဖၢပူၤစ့ၢ်ကီး ယနာ်န့ၣ်လီၤ. အဂ့ၢ်ဒ်လဲၣ် လံာ်စီဆှံကွဲးအဃိန့ၣ်လီၤ. အဃိတနံၤညါအံၤ Billy Graham မ့ၢ်ပှၤတဂၤလၢအဂဲၤဆၢထၢၣ်ဒၣ်လၢကစၢ်ယွၤကလုၢ်ကထါအဃိန့ၣ်, တၢ်ကတိၤလုၢ်ဒိၣ်ပှ့ၤဒိၣ်လၢအတဲဝဲဒၣ်တဘီလၢတချံသံန့ၣ် တဲဒၣ် အမဲရကၤ ပှၤလၢအဂဲၤဆၢထၢၣ်လၢကစၢ်ယွၤကလုၢ်ကထါ ကစၢ်ယွၤပာ်ထီၣ်ထီအီၤအံၤ, မုၢ်တနံၤဒ် Soviet Union တပာ်ဒိၣ်ကစၢ်ယွၤဒီးလီၤပှီၢ်ဝဲဒၣ်အသိး အမဲရကၤမ့ၢ်တပာ်ဒိၣ်ကစၢ်ယွၤန့ၣ် ကလီၤပှီၢ်ဝဲဒၣ်လီၤ. တၢ်ဂ့ၢ်ခံခါတခါလၢလံာ်စီဆှံပာ်ဖျါဝဲဒၣ် တဘျီ ပှၤကူၣ်ဘၣ်ကူၣ်သ့သ့ၣ်တဖၣ်ဟဲဝဲဒၣ်လၢတၢ်ဘူၣ်တၢ်ဘါအခိၣ်နၢ်သ့ၣ်တဖၣ်အအိၣ်, ဒီးအဝဲသ့ၣ်ပာ်ဒ့ၣ်ပာ်ကမၣ်တၢ်ဘူၣ်တၢ်ဘါအခိၣ်နၢ်သ့ၣ်တဖၣ်ဒီးတဲဝဲဒၣ်ဒ်လဲၣ် သုတၢ်ဘူၣ်တၢ်ဘါအခိၣ်နၢ်တဖုမး, ပမ့ၢ်မၤတၢ်တခါဂ့ၤတခါဂ့ၤ သုတဲအိၣ်လၢလံာ်စီဆှံပူၤ, ပမ့ၢ်ထံၣ်န့ၢ်တၢ်တခါဂ့ၤတခါဂ့ၤ သုတဲအိၣ်လၢလံာ်စီဆှံပူၤ, အခဲအံၤပထံၣ်န့ၢ်တၢ်အသီတခါ, သုသးဃုစၢ်လၢလံာ်စီဆှံပူၤ. ဖဲန့ၣ်န့ၣ် ပှၤတၢ်ဘူၣ်တၢ်ဘါအခိၣ်နၢ်တဖၣ်န့ၣ် သတူၢ်ကလာ်ပှၤသုကွၢ်ဒီးအဝဲသ့ၣ်တၢ်ကီကဘၣ်လီၤ. ဘၣ်ဆၣ်လၢအကျါပှၤတဂၤတဲဒၣ်, ပှၤကူၣ်ဘၣ်ကူၣ်သ့ဒီပုၢ်ဝဲၢ်ဧၢ, ပဝဲဒ်ပနၢ်တပၢၢ်စဲအ့ၣ်ဒ်သိးနၤဘၣ်. ဘၣ်ဆၣ် တၢ်လၢနထုးထီၣ် နထံၣ်အီၤခဲအံၤ လၢနတဲတၢ်အသီန့ၣ် မ့ၢ်တၢ်မနုၤလဲၣ်. ဖဲန့ၣ်ပှၤကူၣ်ဘၣ်ကူၣ်သ့တဂၤတဲဝဲဒၣ် ပထုးထီၣ်တၢ်အသီတခါအံၤန့ၣ် မ့ၢ်ဒၣ် vitamin K လီၤ. Vitamin K မ့ၢ်ဟးထီၣ်န့ၣ် တၢ်မနုၤလီၤဆီမၤသးလဲၣ်. တဲပှၤကညီကိးဂၤဒဲးမ့ၢ်လီၤဒိဘၣ်ထံး, ဘၣ်ဒိဘၣ်ထံးန့ၣ် အသွံၣ်ထီၣ်ကိးခါလီၤ. ဘၣ်ဆၣ် vitamin K မ့ၢ်ဟးထီၣ်န့ၣ် အအါအဆၢကတီၢ်န့ၣ် အဝဲသ့ၣ်အသွံၣ်တထီၣ်ဘၣ်. အခဲအံၤပထံၣ်န့ၣ်လီၤ. အိၣ်ဘျဲၣ်လံာ်စီဆှံပူၤ ပသးပျၢ် ဖဲန့ၣ်ပှၤကူၣ်ဘၣ်ကူၣ်သ့သ့ၣ်တဖၣ်တဲဝဲဒၣ် လၢ အဲၣ်ဒိးပာ်ဒ့ၣ်ပာ်ကမၣ်တၢ်ဘူၣ်တၢ်ဘါသ့ၣ်တဖၣ်အခိၣ်နၢ်ခါန့ၣ် ပထံၣ်ဘၣ်လၢ တၢ်ဘူၣ်တၢ်ဘါအခိၣ်နၢ်ကျါတဂၤတဲဒၣ်, ယအဲၣ်ဒိးဟ့ၣ်ကူၣ်နာ်က့ၤအိးထီၣ်ဒၣ်လံာ်စီဆှံ 21 ဆၢလီၤ. နကွၢ်လၢ အဆၢဒိၣ် 21 ပူၤန့ၣ်, 1 မိၤၡ့ 21 ပူၤန့ၣ်, လံာ်စီဆှံတဲဝဲဒၣ်, ဒီးစီၤအံၤစဲး ကူးတရံးအဖိအတၢ်အဖံးဖဲဃိးသီအနံၤ, အဃိနသးက့ၤဖးစါကွၢ် တၢ်ဂ့ၢ်တခါအံၤ, ဒီးနတၢ်ထံၣ်န့ၣ်လီၤပလိာ်ထီၣ်သး. လၢခံတနွံပှၤကူၣ်ဘၣ်ကူၣ်သ့သ့ၣ်တဖၣ်ဟဲဝဲဒၣ်, သရၣ်ဧၢ, ပဝဲပထံၣ်ဒၣ်ခဲအံၤလီၤ. ဘၣ်ဆၣ်ကစၢ်ယွၤပၢနုာ်ဃာ်လၢ 1 မိၤၡ့ လၢစီၤအံၤစဲးအိၣ်ဝဲဒၣ်ဃိးသီကဒဲကၤန့ၣ် ကစၢ်ယွၤပၢနုာ်ဃာ် vitamin K လီၤ. အဂ့ၢ်ဒ်လဲၣ်, ဖိသၣ်တဂၤလၢအိၣ်ဖျဲၣ်ဝဲဒၣ် ဃိးသီတုၤလၢအသီ 10 န့ၣ် vitamin K ဟးထီၣ်အါကတၢၢ်လီၤ. နကူးတရံးအီၤမ့ၢ်ဂ့ၤ, မ့ၢ်ဘၣ်ဒိဘၣ်ထံးတခါတခါအသွံၣ်ထီၣ်စှၤ, အဃိသတးန့ၣ် ပဝဲပထံၣ်ဒၣ်ခဲအံၤန့ၣ်လီၤ. အအံၤတၢ်အုၣ်သးခံခါတခါ တၢ်အုၣ်သးသၢခါတခါန့ၣ်, လံာ်စီဆှံပူၤ ပမ့ၢ်ကွၢ်ဒၣ်ဖဲလံာ် 1 မိၤၡ့အဆၢဒိၣ် 40 ဘျဲၣ်, ဖဲန့ၣ်ပကထံၣ်ဘၣ်ဒၣ် စီၤယိၤသးအဂ့ၢ်, ဒီးလံာ်စီဆှံလၢအတဲဒၣ်တၢ်မၤအသးလၢစီၤယိၤသး, ပကထံၣ်ဘၣ်ဒၣ်, ဒီးတၢ်သၣ်ဝံၤလီၤဒိစွ့မး လၢဟီၣ်ခိၣ်ဒီတဘ့ၣ်ညါလီၤ. အအံၤပကထံၣ်ဘၣ်ဝဲဒၣ် လၢ လံာ်စီဆှံပူၤပာ်ဖျါထီၣ်ဝဲဒၣ်တၢ်ဂ့ၢ်တခါအံၤစ့ၢ်ကီးန့ၣ်လီၤ. တၢ်သၣ်ဝံၤလီၤဒိစွ့မးလၢဟီၣ်ခိၣ်ဒီတဘ့ၣ်ညါအံၤန့ၣ် ပကထံၣ်ဘၣ်ဝဲဒၣ် လၢလံာ်စီဆှံပူၤန့ၣ်လီၤ. တဲဝဲဒၣ်ပှၤမံၤအိၣ်ဝဲဒၣ်လၢ ထၣ်ကၠၣ်တဂၤ, အမံၤလၢထၣ်ကၠၣ်, ယဆိကမိၣ်ပှၤလၢမဲာ်ညါပျၢၤ, ပှၤလၢပျၢၤသ့ၣ်တဖၣ်အမံၤန့ၣ်လီၤ. ဒီးပှၤလဲၤဝဲဒၣ်လၢ အန့ၣ် အရှေ့အလယ်ပိုင်း လၢဟီၣ်ခိၣ်အခၢၣ်သး လၢပှၤလဲၤခူၣ်ထုးထီၣ်ဃုက့ၤဝဲဒၣ် ဟီၣ်ခိၣ်အတၢ်သ့တၢ်ဘၣ်သ့ၣ်တဖၣ်, ဒီးဟီၣ်ခိၣ်အတၢ် ဒ်သိးအဝဲသ့ၣ်ကဃုသ့ၣ်ညါဝဲသမိုင်းအဂီၢ်န့ၣ် လဲၤခူၣ်ဝဲဒၣ်တၢ်လီၢ်တတီၤဒီးထံၣ်ဝဲဒၣ် ဂုၤတဖျၢၣ်, ထံၣ်ဝဲဒၣ်အဂုၤတဖျၢၣ်ဒီးအဝဲသ့ၣ်ခူၣ်ထီၣ်ဝဲဒၣ်, ဒီးထံၣ်ဝဲဒၣ် ပှၤတဂၤသံ, အက့ၢ်အဂီၤန့ၣ်သံဝဲဒၣ်, သံဝဲဒၣ် ဘၣ်ဆၣ်လၢအစုလိၤန့ၣ်ထူပှဲၤပှဲၤ, အစုခံခီလၢာ်လိၤန့ၣ်ထူပှဲၤပှဲၤလီၤ. ဒီးလၢအဝဲဒၣ် လီၤကမၢကမၣ်တခါန့ၣ် အဝဲဒၣ်သံအဖီခိၣ်န့ၣ် အဝဲကွဲးဃာ်ဒၣ်လၢၢ်ဘ့ၣ်ဘၣ်တဘ့ၣ်, လၢၢ်ဘ့ၣ်ဘၣ်တဘ့ၣ်န့ၣ် အိၣ်ဝဲဒၣ်တၢ်ဂ့ၢ်တခါလၢ ကျောက်စာ ပအဲၣ်ဒိးတဲ သင်တန်းစာ, တဲဝဲဒၣ်ဒ်လဲၣ်, ယၤ ယမံၤလၢထၣ်ကၠၣ်, ယပၢ်မံၤမ့ၢ်ဒၣ်ကူၡပး, ယပျၢ်လီၤဝဲဒၣ် ယပှၤခိၣ်နၢ်သ့ၣ်တဖၣ် လၢကလဲၤဝဲဒၣ်လၢစီၤယိၤသးအအိၣ်န့ၣ်လီၤ. ဒီးအဝဲသ့ၣ်တဖၣ်တဟဲက့ၤဘၣ်လီအီၣ်ယၤလီၤ. ယထးပျၢ်လီၤကဒီးပှၤခံဖုတဖု လၢအမ့ၢ်ဝဲဒၣ် ပှၤလၢယနာ်န့ၢ်အီၤသ့ၣ်တဖၣ် လဲၤစိာ်ဒီးတၢ်ထူးတၢ်တီၤအါမးလၢကဟဲက့ၤပှ့ၤန့ၢ်ယၤဟုသးလီၤ. ဘၣ်ဆၣ်ပှၤသ့ၣ်တဖၣ်အံၤ လီအီၣ်ယၤဒီးတဟဲက့ၤဘၣ်. ယဲယမ့ၢ်ပှၤထူးပှၤတီၤဖးဒိၣ်တဂၤအဃိန့ၣ် လၢခံယမၢယပျဲၢ်သ့ၣ်တဖၣ်ခူၣ်လီၤယၤ, ဒီးယမံသးဝံၣ်ဒ်သိးယဟဲက့ၤထီၣ်သုတသ့န့ၣ် အဝဲသ့ၣ်ယမၢအဖံးဃာ်လၢ ကျောက်ပြား တဘ့ၣ်အံၤန့ၣ်လီၤ. အအံၤဖျါဝဲဒၣ်ဖဲ 1 မိၤၡ့ အဆၢဒိၣ် 43 အဆၢဖိ 1 ဒီးတၢ်သးဝံၤလီၤဒိအိၣ်ဝဲမးလၢဟီၣ်ခိၣ်ဒီတဘ့ၣ်န့ၣ်လီၤ. အဃိတနံၤညါအံၤန့ၣ် ကစၢ်ယွၤအကလုၢ်ကထါအိၣ်ကဒီးဝဲဒၣ်တၢ်မနုၤလဲၣ်, တချုးလၢယဟဲက့ၤန့ၣ် တၢ်ကမၤအသး, ပမ့ၢ်ကွၢ်ဒၣ်မးသဲ 24 အပူၤန့ၣ် တၢ်ကမၤအသးသ့ၣ်တဖၣ်အံၤ အိၣ်ဝဲဒၣ်လၢလၢပှဲၤပှဲၤ လံာ်စီဆှံပာ်ဖျါဃာ်လံန့ၣ်, ပဝဲသ့ၣ်တဖၣ်တနံၤညါအံၤ ဘၣ်မနုၤအဃိ ပတအိၣ်ကတဲာ်ကတီၤပသး ဒီးပတဖးလံာ်စီဆှံလဲၣ်. Billy Graham အဝဲဒၣ်ဖးဝဲဒၣ်လံာ်စီဆှံကတၢၢ်အဂီၢ် 400 ဘျဲၣ် လၢပအိၣ်လၢကီၢ်ပယီၤပူၤန့ၣ်, ပှၤလၢအဖးလံာ်စီဆှံအါကတၢၢ်လၢပှၤရဲၣ်ကီၤဃာ်န့ၣ်မ့ၢ်ဝဲဒၣ် ပတၢ်အိၣ်ဖှိၣ်သရၣ်လၢအန့ၣ် ကမလၤ အဝဲဒၣ်ဖးလံာ်စီဆှံကတၢၢ်အဂီၢ် 100 ဘျဲၣ်. အဝဲဒၣ်တၢ်အိၣ်ဖှိၣ်ဖိန့ၣ်မ့ၢ်ထဲတမျၢ်လီၤ. ဘၣ်ဆၣ်ခီဖျိလၢအဝဲဒၣ်ဖးက့ၤလံာ်စီဆှံကတၢၢ်အဂီၢ် 100 ဘျဲၣ်ဒီး အံးထွဲကွၢ်ထွဲက့ၤတၢ်အိၣ်ဖှိၣ်န့ၣ် ပထံၣ်ဘၣ်လၢတၢ်မနုၤမၤသးလဲၣ်. အတၢ်အိၣ်ဖှိၣ်န့ၣ် လၢကွ့ၡဲၣ်ဒီတဘ့ၣ်န့ၣ်မ့ၢ်ပှၤလၢဟ့ၣ်တၢ်မၤဘူၣ်အထီၣ်ဘးကတၢၢ်လီၤ. တနံၤညါအံၤ နဲနဖးလံာ်စီဆှံပှဲၤဂီၢ်လံလဲၣ်. ယဲယဖးလံာ်စီဆှံက့ၤနုာ်လီၤဒံးဒၣ် 19 ဂီၢ်တကတၢၢ်တဝာ်ဒံးဘၣ်. စရီပဝဲသ့ၣ်တဖၣ် အလီၢ်အိၣ်လၢပကမၤလိကစၢ်အကလုၢ်ကထါ အါအါန့ၣ်လီၤ. နကမ့ၢ်မစါမတၤမတၤမုၣ်ကီၤလံၢ်တပျံၤ, နကစီၣ်မစါလံာ်စီဆှံ version အဘ့ၣ် 1000 နလဲၤကွၢ်ဟီၣ်တဲာ်ကိးဖျၢၣ်ဒီးလံာ်စီဆှံလီၤ. ဘၣ်ဆၣ်ဖးဆါထီၣ်ကိးဘ့ၣ်ဒီး မုၣ်ကီၤလံၢ်တပျံၤလံာ်စီဆှံလၢဖးဆါထီၣ်ဘၣ်. မုၣ်ကီၤလံၢ်ပျံၤလံာ်စီဆှံလၢအညၣ်ပြဲး, ညၣ်ပြဲးစ့ၢ်တမ့ၢ်နဖီညၣ်ဘၣ်. မုၣ်ကီၤလံၢ်ပျံၤလံာ်စီဆှံလၢပှၤဖးအီၤအဃိညၣ်ပြဲးန့ၣ်လီၤ. အဃိတနံၤညါအံၤ နတၢ်အိၣ်မူမ့ၢ်ညၣ်ပြဲးကညၣ်ပြဲး, ခီဖျိလၢနပဝဲသ့ၣ်တဖၣ် နတဖးလံာ်စီဆှံလီၤ. ဘၣ်ဆၣ်နလံာ်စီဆှံမ့ၢ်ညၣ်ပြဲး လၢနဖးအီၤအဃိမး နတၢ်အိၣ်မူတညၣ်ပြဲးနီတဘျီဘၣ်. အအံၤမ့ၢ်တၢ်တခါလၢပအဲၣ်ဒိးတဲအဆိကတၢၢ် လၢတချုးလၢပမၤလိကစၢ်ယွၤအကလုၢ်ကထါလီၤ. အဂ့ၢ်ဒ်လဲၣ်, ပဝဲသ့ၣ်တဖၣ်ပတမ့ၢ်တၢ်နီတမံၤဘၣ်. ဘၣ်ဆၣ်ကစၢ်ယွၤဟ့ၣ်လီၤပှၤအကလုၢ်ကထါလၢတဲဒၣ်ဒ်လဲၣ်, ဖဲယိၤဟၣ်အဆၢဒိၣ် 1 အဆၢဖိ 3 န့ၣ်တဲလဲၣ်, တၢ်လၢအပူၤဖျဲး လၢယွၤအစုတၢ်ဘၣ်တ့တအိၣ်နီတခါဘၣ်, တၢ်လၢတကဲထီၣ်လၢအဝဲအစုတအိၣ်နီတခါဘၣ်အဃိ တနံၤညါအံၤ နမ့ၢ်ယွၤအဖိ နမၤလိကစၢ်ယွၤအကလုၢ်ကထါ တၢ်အဂ့ၤန့ၣ် ယကအိၣ်ဒံးတမံၤမံၤဒံးဧါ. ယနာ်သပှၢ်ကတၢၢ်လၢတဟါညါအံၤ ပဝဲလၢအိၣ်လၢကစၢ်ယွၤအမဲာ်ညါသ့ၣ်တဖၣ်ကိးဂၤဒဲးဒီး ပကဟံးထီၣ်ဃာ်လံာ်စီဆှံလံ, လၢပကပာ်လၢပကဖးအီၤအဂီၢ်လံ. အဂ့ၢ်ဒ်လဲၣ်, မ့ၢ်တၢ်တခါ လၢပဘၣ်ဒုးသ့ၣ်နီၣ်ထီၣ်ပသးထီဘိ, ယသရၣ် ယတံၤသကိးသရၣ်ဒိၣ်ထူဂ့ၤ တဲဝဲဒၣ် သးလဲၤသိၣ်လိသးစၢ်တၢ်သိၣ်လိတဘျီ, သးတဲ ဟ့ၣ် ဖိဒိၣ်, နသးဖးကီလံာ်စီဆှံတဆၢအံၤ, သးအိးထီၣ်န့ၢ်အလီၣ်ဖျါအဆၢဒိၣ် 12, ဒီးသးညိၣ်န့ၢ်အီၤဖံးစ့ၢ်ကီး 12, တၢ်ဝဲမးတဖးပူၤလံာ်စီဆှံ, ပှၤလၢတဖးပူၤလံာ်စီဆှံန့ၣ် ဖးလံာ်စီဆှံသ့ၣ်ညါလီၤ. တဲဝဲဒၣ် ပကဖးဒိကနၣ်သကိးလံာ်စီဆှံဒ်သရၣ်တဲဝဲဒၣ်, လံာ်တၢ်လီၣ်ဖျါအဆၢဒိၣ်တဒါစ့ၣ်, အဆၢဖိတဒါစ့ၣ်, ပမၤတဖးလံာ်စီဆှံနီတဘျီန့ၣ် ဖးအတၢ်ဟဲထီၣ်ဒါစ့ၣ်လံ. ဒီးလၢပလဲၤလၢဖုအီၣ်ဖုအမါဂဲၤ ဖုအီၣ်ဖုအနဲၣ်ရွဲၣ်, လၢပှၤပာ်ထီၣ်သီသီ အဝဲစ့ၢ်ကီး ယဆိကမိၣ်တမ့ၢ်ဖးကညီကျိာ်, တၢ်နီၣ်ထိၣ်အပျံၤန့ၣ်တဲဒၣ်, ခဲအံၤပကဖးဒိကနၣ်လံာ်စီဆှံလၢသရၣ်လၢကဟ့ၣ်ခီဟ့ၣ်နီၤကစၢ်ဃုထၢဃာ် နီၣ်ထိၣ်အပျံၤလီၤဘၣ်ဟံၣ် နီၣ်ထိၣ်အပျံၤဒ်တနၢ်ပူၤနီၣ်အိၣ်ထံၣ်ပူၤလၢနီၣ်ထိၣ်အပျံၤလီၤ. အဃိတနံၤအံၤပဝဲသ့ၣ်တဖၣ် ပဘၣ်ပာ်သူၣ်ပာ်သးလၢတၢ်မၤလိကစၢ်ယွၤအကလုၢ်ကထါလီၤ. ဘၣ်မနုၤအဃိယဘၣ်တဲဒ်လဲၣ်. ပမ့ၢ်ကွၢ်ဖဲလံာ်တၢ်လီၣ်ဖျါအဆၢဒိၣ် 22, အကတၢၢ်လီၤ. လံာ်တၢ်လီၣ်ဖျါအဆၢဒိၣ် 22, ပကထံၣ်ဘၣ်ဝဲဒၣ်လံာ်စီဆှံကွဲးအသးတဲ ပှၤလၢအမၤအါထီၣ်လံာ်စီဆှံအကလုၢ်ကထါ, ဒီးမၤစှၤလီၤဝဲသ့ၣ်တဖၣ်အံၤန့ၣ်, ကဘၣ်တၢ်ဒိလီၤအီၤ လၢပှၤဟးဂီၤဖိ လၢအမ့ၢ်ဒၣ်ပှၤသ့ၣ်တဖၣ် လၢအန့ၣ်မၤဟးဂီၤကစၢ်အကလုၢ်ကထါန့ၣ်လီၤ. အဃိတနံၤအံၤပဝဲပမၤဟးဂီၤတဘူၣ်ဘၣ်. အဂ့ၢ်ဒ်လဲၣ်, လံာ်မးသဲအဆၢဒိၣ် 5 အဆၢဖိ 18 တဲဒၣ်လဲၣ်, မူခိၣ်ဒီးဟီၣ်ခိၣ်မ့ၢ်ဒံကွံာ်ဒံကွံာ်, ဘၣ်ဆၣ်ယကလုၢ်ကထါန့ၣ် ဖျၢၣ်ဆံးဖိတဖျၢၣ်ဒၣ်လဲာ် မ့ၢ်တလၢပှဲၤဒံးဘၣ်ဒီး, တဟဲက့ၤဆူယအိၣ်ဘၣ်န့ၣ်လီၤ. အဃိတဟါညါယနာ်သပှၢ်ကတၢၢ် လၢပမၤလိကစၢ်ယွၤကလုၢ်ကထါဒ် တမ့ၢ်ကဟဲစိာ်န့ၢ်ပှၤတၢ်ခီလီနီတဘျီဘၣ်. ဂ့ၤဒ်လဲၣ် ကစၢ်ယွၤကလုၢ်ကထါတဖျၢၣ်တဖျၢၣ် မ့ၢ်တၢ်တခါလၢအပှဲၤဒီးအစိကမီၤ အိၣ်ဒီးအခီပညီလၢပကမၤလိအီၤန့ၣ်လီၤ. တဟါညါအဲၣ်ဒိးမၤလိလံာ်စီဆှံတတီၤ ဖဲလံာ်လူၤကၣ်အဆၢဒိၣ် 2 အဆၢဖိ 25, 26, ပမ့ၢ်ကွၢ်ဝဲဒၣ် ဖဲန့ၣ်ပကထံၣ်ဘၣ်ဝဲဒၣ် လၢလံာ်စီဆှံတဟါညါအံၤတၢ်ဂ့ၢ်လၢပအဲၣ်ဒိးပာ်ဖျါအီၤ အိၣ်ဖျါဝဲဒၣ်ဖဲန့ၣ်န့ၣ်လီၤ. ပကဖးသကိး ဒ်မ့ၢ်တၢ်မၤလိကစၢ်ယွၤကလုၢ်ကထါအသိးန့ၣ်, လံာ်လူၤကၣ်အဆၢဒိၣ် 2 အဆၢဖိ 25, 26 န့ၣ်တဲလဲၣ်, ဒီးကွၢ်ကွၢ်, ပှၤကိးအမံၤလၢစီၤၡူမ့ၣ်အိၣ်တဂၤ အိၣ်ဝဲလၢယရူၤၡလ့ၣ်အပူၤလီၤ. ဒီးတၢ်လၢပှၤတဂၤန့ၣ် မ့ၢ်ပှၤအတီအလိၤ, ဒီးပှၤယူးယီၣ်ယွၤ, ဒီးကွၢ်လၤအံၣ်စရ့လးအတၢ်မုာ်, အတၢ်မၤမုာ်အီၤကျဲ, ဒီးသးစီဆှံအိၣ်လၢအလိၤလီၤ. ဒီးသးစီဆှံဒုးနဲၣ်အီၤ လၢအတချုးထံၣ်ဒံးဘၣ်တၢ်သံဒီး ကထံၣ်ဘၣ်ကစၢ်ခရံာ်န့ၣ်လီၤ. ရှဲမး, ရှဲပးကနၣ် ပမ့ၢ်တဲလၢပကျိာ်န့ၣ်, လံာ်စီဆှံတဲအီၤ နတချုးထံၣ်ဘၣ်ဒံးခရံာ်ဘၣ်ဒီး ခီဖျိလၢနအိၣ်မူတီတီလိၤလိၤ စီစီဆှံဆှံအဃိ နတသံဘၣ်. လံာ်စီဆှံခံတီၤတတီၤ လၢတဟါညါအံၤ ပကဟံးန့ၢ်မၤလိအီၤန့ၣ် ဖျါဝဲဒၣ်ဖဲလံာ်တၢ်လီၣ်ဖျါအဆၢဒိၣ် 2 အဆၢဖိ 10, အအံၤစ့ၢ်ကီးမ့ၢ်တၢ်တခါလၢ ကွဲးဆိပာ်ဝဲဒၣ်လၢတနံၤအံၤနၤဒီးယၤ ပဝဲသ့ၣ်တဖၣ်လၢပဘၣ်ကွၢ်ဆၢၣ်မဲာ်တၢ်သ့ၣ်တဖၣ်အံၤ လၢပဂဲၤဆၢထၢၣ် လၢတၢ်မ့ၢ်တၢ်တီ ဒ်လံာ်စီဆှံတဲပှၤန့ၣ်လီၤ. လံာ်တၢ်လီၣ်ဖျါအဆၢဒိၣ် 2 အဆၢဖိ 10 န့ၣ်တဲဝဲဒၣ်ဒ်လဲၣ်, တၢ်နးတၢ်ဖှီၣ်လၢအကဘၣ်နၤန့ၣ် သုတပျံၤအီၤနီတမံၤတဂ့ၤ. ကွၢ်ကွၢ်, ဒ်သိးကလ့ပစီသု, ဒီးမုၣ်ကီၤလံၢ်ကဒၢနုာ်သုလၢဃိာ်ပူၤတနီၤ, ဒီးသုကဘၣ်တၢ်ဖှီၣ်ဆံဆဲၣ်သီလီၤ. အိၣ်နဲဆိးနဲလၢနကလုၢ်တီတုၤနသံတက့ၢ်. ဒီးယကဟ့ၣ်နၤလၢတၢ်မူအခိၣ်သလုးန့ၣ်လီၤ. ဘိစီၤဘျ့အိၣ်လၢဟီၣ်ကတၢၢ်, တၢ်လၢပှၤဟီၣ်ကတၢၢ်ဖိန့ၣ် ဘၣ်ကတိၤတၢ်ပယီၤကျိာ်အါန့ၣ် တၢ်အိၣ်ဖှိၣ်ဖိလၢတနၢ်ပၢၢ်ကညီကျိာ်, ဘၣ်ဆၣ်ပဘိလၢပျၢၤလၢဒုးကတိၤပှၤကညီကျိာ်အါ, အဃိသတးအဝဲဒၣ်ပျၢ်ဝဲဒၣ်တဘျီဃီ လံာ်စီဆှံတဆၢလၢပှၤကညီကျိာ်, အိၣ်နဲဆိးနဲလၢနကလုၢ်တီတုၤနသံတက့ၢ်. သေသည်တိုင်အောင် သစ္စာစောင့်လော့. ဒီးယကဟ့ၣ်နၤလၢတၢ်မူခိၣ်သလုးလီၤ. သို့မှသာ သံခမောက်တစ်ယောက်တစ်လုံး ဘုရားသခင်ပေးမည်, တမ့ၢ်သံခမောက်မူ, တၢ်မူအခိၣ်သလုး. တနံၤညါအံၤ မ့ၢ်တၢ်တခါလၢပဝဲသ့ၣ်တဖၣ်ပဘၣ်ပာ်သူၣ်ပာ်သးန့ၣ်လီၤ. လံာ်စီဆှံတဲဝဲဒၣ် တၢ်နးတၢ်ဖှီၣ်တၢ်လ့ပစီကဘၣ်သုဆံဆဲၣ်သီလီၤ. တၢ်နးတၢ်ဖှီၣ်တၢ်လ့ပစီကဘၣ်သုဆံဆဲၣ်သီလီၤ. ကဒၢနုာ်သုလၢဃိာ်ပူၤ, သုကဘၣ်လဲၤခီဖျိကွၢ်ဆၢၣ်မဲာ်တၢ်လီၤ. လံာ်စီဆှံတတဲပှၤယဒါလီၤန့ၢ်သုကီၢ်စီကဒံၣ်ဘၣ်အကျဲဘၣ်. တၢ်ကွၢ်ဆၢၣ်မဲာ်လၢအိၣ်ဝဲဒၣ်လၢသုမဲာ်ညါအံၤန့ၣ် အိၣ်ဝဲဒၣ်, တအိၣ်ဘၣ်တမ့ၢ်အိၣ်, ဘၣ်ဆၣ်လံာ်စီဆှံတဲပှၤလၢတၢ်မနုၤလဲၣ်, အိၣ်နဲဆိးနဲ လၢနကလုၢ်တီ တုၤနသံ. အခီပညီဘၣ်သ့ၣ်သ့ၣ်လၢနဂဲၤဆၢထၢၣ်လၢကစၢ်ယွၤအတၢ်မ့ၢ်တၢ်အဃိန့ၣ် နသံသ့ဝဲဒၣ်န့ၣ်လီၤ. နတသံဒ်တမ့ၢ် နသံသ့ဝဲဒၣ်လီၤ. ဘၣ်ဆၣ် ပှၤလၢအအိၣ်ဂဲၤဆၢထၢၣ်တုၤလၢတၢ်လၢတၢ်ပှဲၤသ့ၣ်တဖၣ်အံၤအဂီၢ်, ကစၢ်ယွၤအတၢ်ကတဲာ်ကတီၤအိၣ်ဝဲဒၣ်န့ၣ်လီၤ. တနံၤညါအံၤ နမ့ၢ်ကစၢ်ယွၤအဖိလၢအၢၣ်လီၤတ့ၢ်ကစၢ်ယွၤလၢနကသးတီဒီးတမ့ၢ်, တၢ်အိၣ်သးဒ်လဲၣ်ဒ်လဲၣ်အဖီခိၣ်န့ၣ် နကဘၣ်မ့ၢ်ပှၤလၢအိၣ်မူပာ်ဖျါထီၣ်တၢ်ဘၣ်ကစၢ်ယွၤအသးန့ၣ်, လံာ်ယၤကိာ်အဆၢဒိၣ် 1 အဆၢဖိ 2 ပာ်ဖျါဒၣ်ဒ်လဲၣ်, တၢ်လ့ပစီလၢအဘၣ်သုန့ၣ် မ်ကမ့ၢ်ဝဲဒၣ်တၢ်စံးထီၣ်ပတြၢၤ, အဂ့ၢ်ဒ်လဲၣ်, လၢတၢ်မၤကွၢ်အဆၢကတီၢ်န့ၣ် သုသ့ၣ်ညါ ယဒီပုၢ်ဝဲၢ်သ့ၣ်ဧၢ, သုတုၤလၢတၢ်လ့ပစီကလုာ်ကလုာ်အပူၤဒီး ပာ်အီၤလၢတၢ်သူၣ်ခုသးခု ခဲလၢာ်တက့ၢ်. အအံၤမ့ၢ်တၢ်တခါလၢကစၢ်ယွၤ ဒိးကွၢ်ထူလၢကကဲထီၣ်ထူအစီအဂီၢ်ဘၣ်လဲၤခီဖျိဝဲဒၣ်မ့ၣ်အူန့ၣ်လီၤ. အဃိတနံၤညါအံၤပဝဲသ့ၣ်တဖၣ် ပအိၣ်ဂၢၢ်တပၢၢ်စ့ၢ်ကီးပဘၣ်ကွၢ်ဆၢၣ်မဲာ်တၢ်လီၤ. ပဟူးဟူးဂဲၤဂဲၤစ့ၢ်ကီးပဘၣ်ကွၢ်ဆၢၣ်မဲာ်တၢ်လီၤ. တၢ်အိၣ်သးခဲလၢာ်အဖီခိၣ် ဘၣ်ကွၢ်ဆၢၣ်မဲာ်တၢ်လီၤ. အခဲအံၤပှၤလၢအိၣ်လၢကယၤကီၢ်သ့ၣ်တဖၣ် မနၤက တၢ်ဒုးတၢ်ယၤအိၣ်, ဒီးပှၤပ့းဃာ်ကျဲခဲလၢာ် ဟဲက့ၤလီၤတသ့ ထီၣ်တသ့. ပနၢ်ဟူဘၣ်တုၤလၢဆီဒံၣ်တဖျၢၣ်ဘူးထီၣ်လၢယဲၢ်ပီၢ်, ဆီဒံၣ်တပီၢ်မးပအီၣ်အဆံးတပျ့ၤက့ၤဆီ, အခဲအံၤယဲၢ်ပီၢ်နၤမၤဒ်လဲၣ်. ဟုသးတထၢၣ်ဘူးထီၣ်လၢအကလီၢ်တဖၣ် နသးမၤဒ်လဲၣ်. အအံၤ မ့ၢ်ဒံးဒၣ် တၢ်လၢ တၢ်လ့ပစီတၢ်ကွၢ်ဆၢၣ်မဲာ်လၢပဝဲသ့ၣ်တဖၣ်အဂီၢ်လီၤ. အဃိတနံၤအံၤ တၢ်မၤလိလၢပကမၤလိအီၤအခိၣ်တီလၢယပာ်လီၤန့ၣ် မ့ၢ်ဒၣ်ခရံာ်ဟီၣ်ခိၣ်အတၢ်မုၢ်လၢ်လီၤ. ခရံာ်ဟီၣ်ခိၣ်အတၢ်မုၢ်လၢ်လီၤ. တနံၤအံၤတၢ်လၢအဒုးမူဝဲဒၣ် အဒုးမူဝဲဒၣ်စီၤစူၤမ့အိၣ် တုၤလၢအသးပှၢ်န့ၣ်မ့ၢ်ဒၣ် လံာ်စီဆှံယွၤအကလုၢ်ကထါတဲအီၤလၢမနုၤလဲၣ်, နတချုးသံဒံးဘၣ်ဒီး နကထံၣ်ဘၣ်ကစၢ်ခရံာ်. အဃိအဝဲဒၣ်မူဝဲဒၣ်လၢတၢ်မနုၤလဲၣ်, ကထံၣ်ဘၣ်ခရံာ်အဂီၢ်, အသးပှၢ်လံ, ဘၣ်ဆၣ်အိၣ်ဆူၣ်အိၣ်ချ့ ဆၢဂ့ၤဆၢဝါဝဲဒၣ်ကစၢ်ခရံာ်ဒၣ်လဲာ်ကဲဝဲဒၣ်န့ၣ်လီၤ. တနံၤညါအံၤ ပှၤလၢအတၢ်မုၢ်လၢ်သံဒ်မး, တနံၤညါအံၤ မ့ၢ်ပှၤသ့ၣ်တဖၣ် လၢအိၣ်မူဝဲဘၣ်ဆၣ်အခီပညီတအိၣ်လၢၤဘၣ်န့ၣ်လီၤ. အဃိတနံၤညါအံၤ ပမၤလိကစၢ်ယွၤအကလုၢ်ကထါ, ပကထံၣ်ဘၣ်တၢ်နးတၢ်ဖှီၣ်ဆံဆဲၣ်သီန့ၣ် အဘူးကတၢၢ်ဆံဆဲၣ်သီ, ပကထံၣ်ဘၣ်လၢလံာ်စီဆှံပူၤန့ၣ် ဖျါဒၣ်ဖဲ လံာ်ဒၤနံးယ့လးအဆၢဒိၣ် 1 အဆၢဖိ 12, ဖဲစီၤဒၤနံးယ့လးဒီးတံၤသကိးသ့ၣ်တဖၣ်အံၤ ဘၣ်တၢ်လ့ပစီလၢတၢ်အီၣ်တၢ်အီ, လၢအဝဲသ့ၣ်တဖၣ်ကအိၣ်ဝဲဒၣ် စပံးထံဒီးစီၤပၤတၢ်အီၣ်သ့ၣ်တဖၣ်ခါဒုး, ပကထံၣ်ဘၣ်လၢအဝဲသ့ၣ်မၤကွၢ်ပှၤ လၢတၢ်ဒိးတၢ်လၣ်ဒီးထံ အသီ 10 မ့ၢ်ဝံၤမး ပကထံၣ် ပတၢ်လီၤဆီမံတအိၣ်ဒီးပကအီၣ်န့ၣ်လီၤ. အဃိသတးန့ၣ် ပကထံၣ်ဘၣ်လံာ်စီဆှံတဲဝဲဒၣ် ပကထံၣ်ဘၣ်ဖဲန့ၣ်လီၤ. တဲဝဲဒၣ်ဒ်လဲၣ်, မၤကွၢ်စၢ်နခ့နပှၤဆံဆဲၣ်နံၤတက့ၢ်. ဒီးမ်အဟ့ၣ်လီၤပှၤလၢတၢ်ဒိးတၢ်လၣ်လၢပကအီၣ် ဒီးထံလၢပကအိၣ်တက့ၢ်. 14 န့ၣ်ဒီး, ဒီးကနၣ်အကလုၢ်လၢတၢ်န့ၣ်တမံၤဒီးမၤကွၢ်အီၤဆံဆဲၣ်နံၤလီၤ. ဘၣ်တၢ်မၤကွၢ်အီၤ, ဘၣ်ဆၣ်ပှၤလၢအဂဲၤဆၢထၢၣ်လၢကစၢ်ယွၤအအိၣ်န့ၣ်, ပကထံၣ်ဘၣ်ဒၣ်ဖဲ လံာ်ဒၤနံးယ့လးအကတၢၢ်ဆၢဖိ အကတၢၢ်ဖိဖဲန့ၣ်တဲလဲၣ်, ဒီးယွၤဟ့ၣ်ပှၤလွံၢ်ဂၤအံၤ တၢ်ကူၣ်ဘၣ်ကူၣ်သ့ အါန့ၢ်ဒံးပှၤအူပှၤသမူတၢ်ဒီးစီၤပၤအခ့အပှၤသ့ၣ်တဖၣ် အဆး 10 န့ၣ်လီၤ. ကစၢ်ယွၤဧၢ, ဟ့ၣ်တၢ်သ့ခဲလၢာ်ခဲဆ့, မၤတၢ်န့ၢ်ခဲလၢာ်ခဲဆ့ လၢတၢ်အိၣ်သးခဲလၢာ်အဖီခိၣ်န့ၣ်လီၤ. အဃိတနံၤညါအံၤ မဖြစ်နိုင်သောအခြေအနေမှာ မဖြစ်နိုင်သောအရာတွေရဲ့ကြားမှာ ကိုယ်ကအသက်ရှင်နေရတယ်။ ကိုယ်ဟာမဖြစ်နိုင်သောလူမဟုတ်ဘူး။ ဖြစ်နိုင်သောဘုရားသခင်က ကိုယ်ဖန်ဆင်းထားတဲ့အတွက် ဒီမဖြစ်နိုင်သောအခြေအနေက ဖြစ်အောင်လုပ်ပေးမယ့်ဘုရား ကစၢ်ယွၤလၢကဒုးလၢထီၣ်ပှဲၤထီၣ်နၤ ဒ်အဝဲဒၣ်အတၢ်အၢၣ်လီၤဝဲဒၣ်အသိးန့ၣ်လီၤ. အဃိသတးပကထံၣ်ဘၣ်ဝဲဒၣ်ဆၢကတီၢ်ဖဲစီၤစူၤမ့အိၣ်အစိၤန့ၣ် ဘၣ်တၢ်ပၢဝဲဒၣ်ပှၤအံၣ်စရ့လးဖိသ့ၣ်တဖၣ်, ပှၤယူဒၤဖိသ့ၣ်တဖၣ် လၢမ့ၢ်ဝဲဒၣ်ပှၤရိမ့ၤဖိသ့ၣ်တဖၣ် ဘၣ်တၢ်ဒိၣ်ဘၢလၢရိမ့ၤ, ဒီးတကးဒံးဘၣ်တၢ်ဘူၣ်တၢ်ဘါသ့ၣ်တဖၣ်စ့ၢ်ကီး ဖၤရံၤၡဲ စၤဒူၤကဲသ့ၣ်တဖၣ်ပၢတၢ် အဃိန့ၣ် ပကထံၣ်ဘၣ်လၢတၢ်ဘူၣ်တၢ်ဘါမ့ၢ်ဂ့ၤ, လၢထံဂ့ၤကီၢ်ဂ့ၤမ့ၢ်လီၤပှီၢ်ခဲလၢာ်ခဲဆ့လီၤ. ဘၣ်ဆၣ်စီၤစူၤမ့အိၣ်တကွၢ်ထံဂ့ၤကီၢ်ဂ့ၤ, တကွၢ်ဝဲဒၣ်တၢ်ဘူၣ်တၢ်ဘါခိၣ်နၢ်ဘၣ်. မ့မ့ၢ်တခီ အဝဲဒၣ်ထီဘိတဘိယူၢ်ဃီဟဲလၢတၢ်လုၢ်ဟံၣ်, ဒ်ကစၢ်ယွၤတဲအီၤအသိး, မုၢ်တနံၤ အဝဲဒၣ်ထံၣ်ယွၤမ့ၢ်ဝံၤမး အဝဲဒၣ်ကသံဝဲန့ၣ်လီၤ. အဃိတနံၤညါအံၤစ့ၢ်ကီး ပထံပကီၢ် ဘၣ်တၢ်ပၢပှၤ လၢပှၤတသ့ၣ်ညါယွၤသ့ၣ်တဖၣ်လီၤ. ဒ်န့ၣ်အသိးပဝဲသ့ၣ်တဖၣ်စ့ၢ်ကီး ပအိၣ်ဘၣ်လၢအခဲအံၤ, ယကွၢ်လီၤခံတနံၣ်သး တၢ်မံဆဲးမၤသးလၢပဘါယွၤလၢသရိာ်ကတသ့ဘၣ်ဒီး တၢ်လီၤပှီၢ်ဖးဒိၣ်ကမၤသးလၢပှၤစူၢ်က့ၤနာ်က့ၤတၢ်သ့ၣ်တဖၣ်လီၤ. အခဲအံၤ တၢ်အိၣ်ဖှိၣ်ခွါယဲၢ်ဒီး တနၢ်ဟူဘၣ်ယံာ်လံ. နတထံၣ်ဘၣ်စ့ၢ်ကီးတၢ်အိၣ်ဖှိၣ်ဖိသ့ၣ်တဖၣ်လၢသရိာ်စိမိပူၤယံာ်လံ. ဒ်န့ၣ်အသိးပှၤဘၣ်မူဘၣ်ဒါသ့ၣ်တဖၣ် လၢကဟဲဒီးမၤသကိးတၢ်နတထံၣ်အီၤယံာ်လံ. ဒီးပှၤသ့ၣ်တဖၣ်တဘါယွၤယံာ်လံဘျီ အစ့ၣ်န့ၢ်လံ. ဟးဒၣ်တၢ် နတကိးဘါယွၤ နကိးခွဲးမၤတအိၣ်န့ၣ် ဟဲဘါယွၤယွၤ နတဲအီၤတသ့ဘၣ်. အဂ့ၢ်ဒ်လဲၣ် ပဘၣ်ဘါတၢ်ယွၤလၢအကန့်သတ်အဃိန့ၣ် ကဲမး အခဲအံၤ အဝဲသ့ၣ်မၤန့ၢ်တၢ်သဘျ့လၢလၢပှဲၤပှဲၤ, အဃိန့ၣ် တၢ်လီၤရၢၢ်လီၤစၢၤဒုး ကမၤဝဲဒၣ်အသး လၢပှၤတပာ်သူၣ်ပာ်သးဆၢကတီၢ်အံၤန့ၣ်လီၤ. အအံၤမ့ၢ်တၢ်တခါလၢပထံၣ်ဆိကးအီၤ, အဃိပဆိကမိၣ် မ့ၢ်ပမၤ Bible study လၢ online မ့ၢ်ဂ့ၤကစီဒီဧါ. မ့မ့ၢ်ဘၣ်လဲၤက့ၤလၢဟံၣ်တဖျၢၣ်တဖျၢၣ်ဒီး ဘၣ်မၤက့ၤ Bible study ဧါ, ဆိကမိၣ်အမျိုးမျိုး ဒ်သိးတၢ်ကတုၤလီၤဂီလီၤအဂီၢ်, အဂ့ၢ်ဒ်လဲၣ် ပထံၣ်ဘၣ်က့ၤပှၤအိၣ်မူန့ၣ် အဖှံဖှံဖိခဲလၢာ်ခဲဆ့လီၤ. အဂ့ၢ်ဒ်လဲၣ် တၢ်ဆၢကတီၢ်အံၤစ့ၢ်ကီး မ့ၢ်တၢ်တခါလၢအဆှၢပှၤဆူ တၢ်အၢထီၣ်အၢထီၣ်အဆၢကတီၢ်န့ၣ်လီၤ. နတလဲၤအိၣ်သကိးဒီးနသးလဲၤတသ့, နကရ့လိာ်မုာ်လိာ်သးမၤ social gathering မၤတသ့လၢၤဘၣ်. ဘၣ်အိၣ်ဒၣ်လၢတဂၤဟံၣ်တဂၤဃီ, မ့ၢ်တၢ်တခါလၢပဘၣ်ဆိကမိၣ်က့ၤအီၤဒီးထိၣ်က့ၤအီၤ လၢတၢ်အိၣ်သးအခဲန့ၣ်လီၤ. အဃိန့ၣ် တနံၤညါအံၤ ပဝဲသ့ၣ်တဖၣ် ခရံာ်ဟီၣ်ခိၣ်အတၢ်မုၢ်လၢ် ပှၤကညီန့ၣ်နမုၢ်လၢ်တၢ်လၢအကတၢၢ်သ့, ပှၤကညီန့ၣ်နမုၢ်လၢ်တၢ်လၢအလၢာ်သ့, ဒ်သိးမၤကဘါထုကဖၣ်လၢဖိမုၣ်နီၢ်ဂ့ၤဂ့ၤအဂီၢ်န့ၣ်, အဝဲဒၣ်ဘၣ်ကွၢ်ဆၢၣ်မဲာ်ဒီးအံၣ်ကီၢ်တၢ်ဆါ, တၢ်အံၤန့ၣ် ပှၤကညီတဂၤန့ၣ် နလဲၤမုၣ်ကနီၤ မ့တမ့ၢ်ဖိသၣ်ခွါ, နလဲၤပျး နသးလၢကသံၣ်သရၣ်ကဘူၣ်ဧါ, နအိၣ် 19 နံၣ် 20 န့ၣ်, ပဝဲမၤပမဲာ်ဆှးဒ်န့ၣ်, အဝဲ 19 နံၣ် တဲတဘူၣ်ဘၣ်, ဘၣ်ဆၣ်လၢခံကီးတန့ၣ်လဲၤ ကသံၣ်သရၣ်အီၤ, ကသံၣ်သရၣ်န့ၣ် ဟီၣ်ခိၣ်ချၢပှၤအဖျဲးကတၢၢ် လၢပှၤလၢကူစါတၢ်အဃိ ပကိးလၢကသံၣ်သရၣ်မး ကွဲးအီၤ တဘၣ်လီၢ်ဘၣ်စး ဘၣ်ကွဲးအသီတဘျီ, ယံာ်ယံာ်တဘျီန့ၣ် ပထံၣ်ဘၣ်လၢတၢ်မနုၤလဲၣ်, ပှၤကညီအတၢ်ကူၣ်ဘၣ်ကူၣ်သ့စ့ၢ်ကီး ကမၣ်ဝဲဒၣ်ဒီး အဝဲဒၣ်ဘၣ်တူၢ်ဝဲဒၣ်ဘၣ်ထီၣ်တစါယံာ်က့အါနဲဒိၣ်မး, ဒ်န့ၣ်အသိး လၢလံာ်စီဆှံပူၤပထံၣ်ဘၣ် မုၣ်ကနီၤဆါသွံၣ် 12 နံၣ်န့ၣ်, အဝဲဒၣ်ကူစါသး တိၤလၢာ် ကသံၣ်သရၣ်လၢာ် စ့လၢာ်အတၢ်ဆါတဘျါနးထီၣ်န့ၣ်လီၤ. အဃိတနံၤအံၤ အိၣ်ဒၣ်တၢ်ဂုာ်ကျဲတဘိလီၤ. ခရံာ်ဟီၣ်ခိၣ်တၢ်မုၢ်လၢ်, ပမ့ၢ်ကွၢ်တၢ်ဂ့ၢ်လၢတၢတခါဒ်မ့ၢ်ဒၣ် အဝဲဒၣ်ကဆှၢပှၤတုၤပသံန့ၣ်လီၤ. ကဟံးန့ၢ်မူဒါလၢလၢပှဲၤပှဲၤ တုၤတၢ်လၢတၢ်ပှဲၤလီၤ. အဃိတၢ်နီၤဖးတၢတဘီလၢခရံာ်ဟီၣ်ခိၣ်တၢ်မုၢ်လၢ် အဝဲဒၣ်ကဆှၢပှၤတုၤပသံန့ၣ်လီၤ. လံာ်ထါစံးထီၣ်ပတြၢၤ 48 ပကဖးသကိး, လံာ်ထါစံးထီၣ်ပတြၢၤ 48 အဆၢဖိ 13 အိၣ်ဒၣ် 13 ဆၢလီၤ. ပကဖး 13 န့ၣ် တဲဝဲဒၣ်ဒ်လဲၣ်, အဂ့ၢ်ဒ်အံၤ, ကစၢ်တဂၤအံၤမ့ၢ်ပကစၢ်အစိၤစိၤအဃၣ်ဃၣ်, ဒီးအဝဲဒၣ်ကဆှၢပှၤတုၤပသံလီၤ. တနံၤညါအံၤ ကစၢ်ယွၤအတၢ်အၢၣ်လီၤ လၢပှၤကိးဂၤဒဲး လၢကဆှၢပှၤတုၤပသံလီၤ. အဃိန့ၣ် တနံၤညါအံၤ ပှၤကူၣ်ဘၣ်ကူၣ်သ့သ့ၣ်တဖၣ်ထိၣ်ဒိဟးကွၢ်ဝဲဒၣ်, နမ့ၢ်ဒိးထီၣ်ဝဲဒၣ်သိလ့ၣ်တခိၣ်, ဒီးနမ့ၢ်နီၣ်အီၤ ကံလိၣ် 100 ပှဲၤပှဲၤ, တဘၣ်အိၣ်ဘှံးနီတဘျီတဂ့ၤ, တဘၣ်အီၣ်စ့ၢ်ကီးနဆၣ်လၢကျဲတဂ့ၤ, ဒိးထီၣ်မ်တဘၣ်အိၣ်ဘှံးနီတဘျီတဂ့ၤ, နလဲၤကတုၤဝဲဒၣ်လၢ စကဝး, နလဲၤကတုၤဝဲဒၣ်လၢ စ့ကၠးဝးလးန့ၣ် ကယံာ်ဝဲဒၣ်အနံၣ်တကဒ့ၣ်, မ့ၢ်စံးဒ်န့ၣ် ပဝဲလၢအလဲၤတၢ်လၢခီၣ်သ့ၣ်တဖၣ် ပၤရဒံစူၣ် မူခိၣ်ဘီမုၢ် နသးလဲၤလၢနယံာ်နဆ့ဒ်လဲၣ်, နလဲၤကသ့ဧါ. ဘၣ်ဆၣ်ကစၢ်ခရံာ်ကိးဂၤ အိၣ်ဒီးတၢ်မုၢ်လၢ်လၢပဝဲသ့ၣ်တဖၣ် ပကမူလၢအဝဲအပူၤအဂီၢ်န့ၣ် ယိၤဟၣ် 14 ဆၢဖိ 6 လၢတဲဝဲဒၣ်ဒ်လဲၣ်, ယဲဒၣ်အံၤ ယမ့ၢ်ကျဲ, ကျဲထဲတဘိ လၢကဆှၢသု လၢဟီၣ်ခိၣ်မ့ၢ်ဂ့ၤ, လၢမူခိၣ်မ့ၢ်ဂ့ၤ, လၢဟီၣ်ခိၣ်ဒ်အဝဲဒၣ်ဒိလီၤဝဲဒၣ်ဖဲ လံာ်ယိၤဟၣ်အဆၢဒိၣ် 10 အဆၢဖိ 4, လံာ်ယိၤဟၣ်အဆၢဒိၣ် 10 အဆၢဖိ 4 န့ၣ် ပမ့ၢ်ထံၣ် ပဖးသကိးအီၤကိးဂၤဒဲး အဂ့ၢ်ဒ်လဲၣ်, မ့ၢ်တၢ်မၤလိလံာ်စီဆှံအဃိန့ၣ် ပဖးသကိးအီၤဒီးပကမၤန့ၢ်တၢ်ဂံၢ်တၢ်ဘါလီၤဆီန့ၣ် အဂ့ၢ်ဒ်လဲၣ်, တနံၤအံၤကစၢ်ယွၤအကလုၢ်ကထါန့ၣ် မ့ၢ်တၢ်တခါလၢအုၣ်သံကျၢ်သံတသ့ဘၣ်, ဒီးမ့ၢ်တၢ်တခါလၢ update ထီဘိအဃိသတးန့ၣ် ပမ့ၢ်ကွၢ်ယိၤဟၣ်အဆၢဒိၣ် 10 ဆၢဖိ 4 န့ၣ် သိၣ်လိပဝဲသ့ၣ်တဖၣ်ဒ်လဲၣ်, ပကဖးသကိးအီၤလၢတၢ်သးတဖျၢၣ်ဃီတဲလဲၣ်, တုၤအဒုးဟးထီၣ်အသိဒၣ်ဝဲဒီး လဲၤဝဲလၢညါ, ဒီးသိန့ၣ်ပိာ်ထီၣ်အခံလီၤ. အဂ့ၢ်ဒ်အံၤ, သ့ၣ်ညါအကလုၢ်လီၤ. ကစၢ်ခရံာ် အဝဲဒၣ်ဒိလီၤအသးလၢပှၤကွၢ်သိနၤဧၢ, တၢ်လၢပှၤကွၢ်သိန့ၣ် သ့ၣ်ညါအသိ, ဒီးဆှၢအသိလၢညါ, တၢ်ကွၢ်ဆၢၣ်မဲာ် တၢ်ကီတၢ်ခဲမ့ၢ်အိၣ်န့ၣ် အဝဲဒၣ်ဂဲၤဆၢထၢၣ်ဝဲဒၣ်လၢသိအမဲာ်ညါန့ၣ်လီၤ. အဃိတနံၤအံၤကစၢ်ယွၤအကလုၢ်ကထါစ့ၢ်ကီး တဘၣ်သးလၢပကအိၣ်ကတီၢ်ဘၣ်. ပမ့ၢ်ကွၢ်ဖဲ လံာ်ခံမိၤၡ့န့ၣ်, ခံမိၤၡ့အဆၢဒိၣ် 14 ဆၢဖိ 15, ဒီးယွၤစံးဘၣ်စီၤမိၤၡ့, နကိးထီၣ်ယၤဘၣ်မနုၤလဲၣ်. စံးဘၣ်ယပှၤဂီၢ်မုၢ်သ့ၣ်တဖၣ် လၢကလဲၤတၢ်ဆူညါ. ကစၢ်ယွၤတတဲအပှၤဂီၢ်မုၢ်သ့ၣ်တဖၣ် က့ၤဆူခံ, က့ၤနောက်ဆုတ်, ယတထံၣ်လၢလံာ်စီဆှံပူၤနီတဆၢဘၣ်. ဒီးနမ့ၢ်ကွၢ်အ့းဖ့းစူးခိၣ် 6 ဆၢဖိ 11 န့ၣ် လီၤကမၢကမၣ်ပသ့လီၤ. တဲဝဲဒၣ်တၢ်မနုၤလဲၣ်, တၢ်စူၢ်တၢ်နာ်အယီၢ်တကိး, ဒီးနကဒီတဒၢဝဲဒၣ်အဂီၢ် တၢ်နာ်အကတီၢ်, တၢ်သးခုကစီၣ်အခီၣ်ဖျီၣ်, ဒ်န့ၣ်အသိးနး, ဒ်န့ၣ်အသိးခိၣ်ဖျီၣ်, တၢ်ခဲလၢာ်ခဲဆ့အိၣ်ဝဲဒၣ်လၢတၢ်မနုၤလဲၣ်, ကဒုးတၢ်အဂီၢ်လီၤ. တၢ်ကးလၢမဲာ်ညါန့ၣ် ကစၢ်ယွၤမၤန့ၢ်နၤခဲလၢာ်လီၤ. ခိၣ်ဖျီၣ်, ဒ်န့ၣ်အသိး ယီၢ်တကိး, ဒ်န့ၣ်အသိးကတီၢ်, ဒီးခီၣ်ဖျီၣ်ခဲလၢာ်ခဲဆ့လီၤ. တၢ်စုကဝဲၤတအိၣ်တခါ ပသးပ့ၤနီၣ်, ပသးပာ်သး, တၢ်လၢဒိၣ်, နပာ်သး စုကဝဲၤတပာ်တခါ, ပျိၤဖျီၣ်တပာ်, ပျိၤဖျီၣ်တပာ်, မ့မ့ၢ်ပျိၤဖျီၣ်ဒ်အိၣ်ဒၣ်တဘၣ်ဃ့ၢ် နမ့ၢ်ဃ့ၢ်ဝဲခါနၤသုတဘၣ်, စီၤတနံၤအံၤကစၢ်ယွၤန့ၣ် တဘၣ်အသးလၢအဖိအလံၤသ့ၣ်တဖၣ် နောက်ဆုတ်နီတဘျီ. အဂ့ၢ်ဒ်လဲၣ် အဝဲဒၣ်မ့ၢ်ကစၢ်သ့တၢ်လၢာ် အဃိသတးန့ၣ် ပမ့ၢ်ကွၢ်ဖဲ လံာ်ခံမိၤၡ့အဆၢဒိၣ် 6 အဆၢဖိ 3 န့ၣ်တဲဝဲဒၣ်လဲၣ်, ယဲဒၣ်အံၤ ယမ့ၢ်တၢ်လၢယမ့ၢ်လီၤ. ယမ့ၢ်တၢ်လၢယမ့ၢ် အဝဲတဲဝဲဒၣ်ဘူးန့ၣ်, အဂ့ၢ်ဒ်လဲၣ် အဝဲမ့ၢ်ကစၢ်ယွၤတဂၤလၢတ့လီၤတၢ်ခဲလၢာ်အဃိန့ၣ် မ့ၢ်ကွၢ်ဖဲယၡါယၤအဆၢဒိၣ် 40 အဆၢဖိ 28 တဲဝဲဒၣ်ဒ်လဲၣ်. လံာ်စီဆှံ ယဘၣ်သ့ၣ်သ့ၣ်ကချ့တၢ်, ပရူရူရူအီၤဘျီ တလိၣ်ပအီၣ်ရီကဲစီၤ, တလိၣ်ပအိၣ်လၢပကိာ်နူာ်ဘျီစီၤ, 40 အဆၢ 28 န့ၣ် မ့ၢ်နတသ့ၣ်ညါဘၣ်, ပဝဲဒ်ပအီၣ်ရီန့ၣ်, ကမၤဝဲဒၣ်ဒ်သိးတၢ်အိၣ်ဖှိၣ်တဖု အတၢ်အိၣ်ဖှိၣ်သရၣ်တဲအီၤ, ခဲကတနွံန့ၣ် ပကဟဲဖးသကိးဝဲဒၣ်လံာ်မၢ်ကူးအဆၢဒိၣ် 16 အဆၢဖိ 26, ဖဲန့ၣ်ဘျီန့ၣ် တုၤလၢလီၢ်ခံတနွံဘျီန့ၣ် တၢ်အိၣ်ဖှိၣ်သရၣ်တဲအီၤ ကဲ မၤကတနွံယမၢလီၤသုတမ့ၢ်, ဟဲဖးသကိး လံာ်မၢ်ကူးအဆၢဒိၣ် 16 အဆၢဖိ 26, ဖဲန့ၣ်ဘျီန့ၣ် သရၣ်သုကကဲ ပှၤလၢဖးလံာ်မၢ်ကူးအဆၢဒိၣ် 16 အဆၢဖိ 26 ဝဲ, ပှၤလၢဖးဂဲၤဆၢထၢၣ်, မတၤမးတဆၢထၢၣ်, လၢလီၢ်ခံတၢ်အိၣ်ဖှိၣ်သးပှၢ်လွံၢ်ဂၤန့ၣ် ဆၢထၢၣ်ဝဲဒၣ် အဘျီ တၢ်အိၣ်ဖှိၣ်သရၣ်တဲ သုဟဲက့ၤဖး မၢ်ကူးအဆၢဒိၣ် 16 အဆၢဖိ 26 တဲမ့ၢ်, ကဲသရၣ်တဲ ပကအီၣ်ရီသကိးလံာ်မၢ်ကူး, မၢ်ကူးန့ၣ်အိၣ်ဒၣ် 16 အဆၢဖိတုၤ 20 လီၤမး, စံးဒီးပှၤတလးန့ၣ် တဖးလံာ်စီဆှံ တအီၣ်ရီမၤသ့ၣ်ဆၣ်, တအီၣ်ရီမၤသ့ၣ်ဆၣ်, အဃိန့ၣ် တနံၤညါအံၤ ပဝဲသ့ၣ်တဖၣ်ဒ်ပဘၣ်အီၣ်ရီလံာ်စီဆှံအဆၢသ့ၣ်တဖၣ်န့ၣ်, ပမ့ၢ်ကွၢ်ဖဲ ယၡါယၤအဆၢဒိၣ် 40 အဆၢဖိ 28 န့ၣ် ပကထံၣ်ဘၣ်လံာ်စီဆှံ လၢအသိၣ်လိပှၤန့ၣ် တဲဝဲဒၣ်ဒ်လဲၣ်, 40 အဆၢဖိ 28 န့ၣ် သိၣ်လိပှၤဒ်လဲၣ်, တဲဝဲဒၣ်ဒ်လဲၣ်, နတသ့ၣ်ညါဘၣ်ဧါ, နတနၢ်ဟူဘၣ်, ယွၤမ့ၢ်ကစၢ်အထူအယိာ်, တၢ်တ့လီၤဟီၣ်ခိၣ်အကတၢၢ်တဖၣ်န့ၣ် တလီၤဘှါဘၣ်, ဒီးတၢ်တဘှံးဘၣ်အသးဘၣ်, အသူၣ်ဆးသးဆးန့ၣ် ပှၤဃုတဘၣ်ဘၣ်. ကစၢ်ယွၤန့ၣ် မးအတလီၤဘှံးနီတဘျီန့ၣ် အဝဲဒၣ်တ့တၢ်ဒီးသ့ၣ်ညါတၢ်ခဲလၢာ်ခဲဆ့န့ၣ်လီၤ. အဃိန့ၣ် တနံၤအံၤပဝဲသ့ၣ်တဖၣ် ပသန့ၤပသးလၢကစၢ်ယွၤ လၢပတၢ်သန့ၤအလီၢ်မ့ၢ်ယွၤန့ၣ် လံာ်စီဆှံတဲဘၣ်ဆိၣ်ဂ့ၤ လၢယံးရမံယၤ 17 အဆၢဖိ 7, 8, 9, မၤသးဒ်သ့ၣ်သူၣ်လီၤသးလၢထံနံၤလၢအဂံၢ်, စဲးသးလၢထံနံၤ အလၢ်အိၣ်သံကစဲး, နံၣ်လၢတၢ်ထဲစူၤဘၣ်န့ၣ် အသးတတုာ်ဘၣ်. အဃိတနံၤအံၤပှၤစူၢ်က့ၤနာ်က့ၤတၢ် ကစၢ်ခရံာ်ဒိလီၤပှၤလၢတၢ်မနုၤလဲၣ်, ဖဲယိၤဟၣ် 15 န့ၣ် ဒိလီၤပှၤလၢတၢ်မနုၤလဲၣ်, အဒ့အဖီ, တၢ်လၢအဒ့အဖီန့ၣ် မ့ၢ်တဘၣ်ထွဲဒီးအထူၣ်မိၢ်ပှၢ်သးဒ်လဲၣ်ဘၣ်တသ့ဘၣ်. ပစံးဒံးခါ ပဟံၣ်မဲာ်ညါဝၣ်စိၤတခီအိၣ်တခိၣ် ဝၣ်စိၤတခီတခိၣ်န့ၣ် အိၣ်လၢဟံၣ်မဲာ်ညါလိၤလိၤအဃိ, မ့ၢ်အိၣ်အဒ့ကၢ်, မ့ၢ်အိၣ်ဒီးကလံၤအူတၢ်ဒီး မ့ၢ်လီၤဃံၤကကဲထီၣ်တၢ်ကီတၢ်ခဲခိၣ်အပၢ် စိာ်ဒီးဃဲၤဖိဆံးဆံးဖိလီၤ. ဝၣ်စိၤဖးဒိၣ်ကံတခိၣ်, အပၢ်စိာ်ဒီးတၢ်ဃဲၤဖိဆံးဆံးဖိ, ဒီးပတဲအပၢ်နလဲၤကျီမလဲၣ်, တဲသးသးလဲၤစ့သံသ့ၣ် သးသးလဲၤစ့သံသ့ၣ်, သ့ၣ်တခိၣ်နကျီလၢဃဲၤထံကတဲာ်ဧါ, အိၣ်တလိၣ်ဘၣ်. စ့သံဝဲဒၣ်အိၣ်ဒၣ်မနုၤလဲၣ်, ကျီဝံၤဒၣ်သ့ၣ်အဘ့ၣ်ပပာ်လဲၤဝံၤလီၤ, ဟဲက့ၤ, ကသံဧါ, သံလီၤ. မ့ၢ်စဲဃဲၤ တၢ်သ့ၣ်ဒၣ်ဘၣ်ဟံးဒၣ်ထံလၢအဂံၢ်လီၤန့ၣ်, အဂံၢ်အီၤဘၣ်ရှဲအီၤဘျဲၣ်လၢအဘ့ၣ်သ့ၣ်တဖၣ်, ဒီးအဝဲသ့ၣ်တဖၣ်ထီၣ်လၢတၢ်အိၣ်ခိၣ်, တုၤနလဲၤမၤထီၣ်တဲာ်အဘ့ၣ်ဘျီဒၣ် အဆှၢထီၣ်ထံတသ့သ့ၣ်တခိၣ်န့ၣ် အပိာ်စၢ်မးတပ့ၢ် ဘၣ်ဆၣ်အိၣ်တလါအလၢ်လီၤဘီလၢာ်စီ, လၢခံဃ့ထီ, ဒီးလၢခံသံန့ၣ်လီၤ. တနံၤအံၤမုၣ်ကီၤလံၢ်စ့ၢ်ကီး ဘၣ်ယွၤထဲပဝဲသ့ၣ်တဖၣ် ပကဖးလံာ်စီဆှံမး, အဝဲဒၣ်စးထီၣ်လီၤလၢ telephone စးထီၣ်လီၤဒၣ်လၢ phone သ့ၣ်တဖၣ်, တဘၣ်သံတဲလၢပှၤဂၤတနံၤညါအံၤ နစုပူၤ န phone အိၣ်မ့ၢ် နဖိအိၣ်လဲၣ်, ယအဲၣ်ဒိးသု, မ်ကတၢ်ကတိၤတခါအံၤကတိၤတၢ်ဒီးယၤ အဲၣ်လီၤလၢအိၣ် လၢနစုပူၤန့ၣ် အိၣ်ဒီး phone မ့ၢ်အိၣ်ဒီးဖိလဲၣ်. မ့ၢ်အိၣ်ဒီးနဖိဒ်မး နဖိကကဲထီၣ်ပှၤလုၢ်ဒိၣ်ပှ့ၤဒိၣ်လီၤ. ဘၣ်ဆၣ်မ့ၢ်အိၣ်ဒီး phone ဒု တၢ်မနုၤမးတလီၤဆီဘၣ်. တနံၤညါအံၤပဝဲသ့ၣ်တဖၣ် ပမၤလၢာ်တၢ်ဆၢကတီၢ်တဝာ်ဘျဲၣ်ဘျဲၣ်လၢပသူဝဲဒၣ် phone န့ၣ်လီၤ. ပဖိအီၤပကနၣ်တချုးဘၣ်. ပမၤလၢာ်တၢ်ဆၢကတီၢ်လၢတၢ်မနုၤလဲၣ် ပကွၢ်ဝဲဒၣ် တၢ်ဂီၤမူသ့ၣ်တဖၣ်အဃိ ပမ့ၢ်ကွၢ်ဒၣ်စီၤပ့းတရူး သိၣ်လိဝဲဒၣ်စီၤတံၤမသ့း မုၢ်ကဝဲဒၣ်တနံၤ ပှၤတအဲၣ်ဒိးကနၢ်ဟူလၢတၢ်သးခုကစီၣ်လၢအမ့ၢ်အမ့ၢ်တီ, ပှၤအဲၣ်ဒိးနၢ်ဟူဒၣ်တၢ်လီၤနံၤ, ပှၤအဲၣ်ဒိးကနၢ်ဟူဒၣ်တၢ်တဲဖိသ့ၣ်တဖၣ်, ဒ်သိးကမၤမုာ်အဝဲသ့ၣ်ဒီး ပှၤကပာ်ဖှိၣ်သရၣ်လၢပှၤဂီၢ်ဒၣ်ပှၤကစၢ်န့ၣ်လီၤ. ဘၣ်ဆၣ်ယကတဲနၤနဲဒၣ်န့ၣ် အိၣ်နဲဆိးနဲ ဆိးသီနဲဒီးဂဲၤဆၢထၢၣ်လၢတၢ်မ့ၢ်တၢ်တီအဖီခိၣ် အဃိတနံၤညါအံၤ ပဝဲသ့ၣ်တဖၣ် ပကဟးကွၢ်ပှၤဂၤစၢ်ကွၢ်လီၤလီၤနသးလီၤ. မ့ၢ်နလၢပှဲၤထဲလဲၣ်. အခဲလၢသးယအိၣ်စ့ၢ် ပှၤဟဲပာ်ဝဲဒၣ်မၤတဘ့ၣ်လီၤ ယလဲၤကွၢ်အီၤ ခိၣ်သူဖိကွၢ်ထီၣ်တဘိခံဘိ, ဆိဒီးတၢ်လၢယအဲၣ်ဒိးတဲန့ၣ် တနံၤညါအံၤတၢ်ဘၣ်ဟးကွၢ်ပှၤဂၤအခိၣ်ကွၢ်န့ၣ် ကွၢ်လီၤလၢနကစၢ်နခိၣ်ကွၢ်လံဧါ. ဒီးတနံၤညါအံၤန့ၣ် ပမ့ၢ်ကွၢ်စီၤတံၤမသ့းန့ၣ် ဖဲ 2 တံၤမသ့း အဆၢဒိၣ် 4 အဆၢဖိ 16 စီၤပီလူးတဲဝဲဒၣ်ဒ်လဲၣ်, ပလီၢ်နသးလၢနကစၢ်ဒၣ်နဲအဂ့ၢ်, ဒီးတၢ်သိၣ်တၢ်သီလၢနတဲအီၤ မူလၢအပူၤ, နမ့ၢ်မူလၢအပူၤဒီး နကကဲထီၣ်တၢ်အုၣ်သးလၢနဂီၢ် ဒီးပှၤလၢအဘၣ်ထွဲဒီးနၤခဲလၢာ်အဂီၢ်စ့ၢ်ကီးန့ၣ်လီၤ. တနံၤညါအံၤဟးကွၢ်ပှၤဂၤတဂ့ၤ ကွၢ်လီၤနသး, မ့ၢ်နသးစၢၢ်ဆၢကစၢ်ယွၤကစီဒီဧါ. တနံၤညါအံၤ တၢ်လၢအဘူးကတၢၢ်ဒီးနၤတမ့ၢ်တၢ်သံဘၣ်, တၢ်လၢအဘူးကတၢၢ်ဒီးနၤက့မ့ၢ်ဒၣ် rapture န့ၣ်လီၤ. မုၢ်တနံၤဒ်နကသံသ့ၣ်ဆၣ်လီၤ. ဘၣ်ဆၣ်ခရံာ် rapture လၢမ့ၢ်တၢ်ဟဲစိာ်ထီၣ်က့ၤ မ့ၢ်နကပာ်ကစီဒီ တၢ်လၢပဘၣ်ယိၣ်ကတၢၢ်အခံမ့ၢ်ဒၣ်တၢ်အံၤလီၤ. ဘၣ်ဆၣ်ပနာ်သပှၢ်ကတၢၢ် လၢကစၢ်ယွၤအဝဲဒၣ် မ့ၢ်ပှၤလၢမၤဘၣ်ထွဲသးဒီးပှၤလၢအမၤဘၣ်ထွဲသးဒီးအဃိန့ၣ် တၢ်ဆၢကတီၢ်မ့ၢ်ဘၣ်ဒုး တုၤတၢ်စိာ်ထီၣ်ဆၢကတီၢ်ဒုး ပဝဲသ့ၣ်တဖၣ် ပကသးခုဘၣ်အဒိၣ်ကတၢၢ်လၢတၢ်မနုၤလဲၣ်, ပတသံဖဲန့ၣ် ပက့ၤအိၣ်ဘၣ်ဒီးကစၢ်ယွၤလီၤ. အဂ့ၢ်ဒ်လဲၣ် ဟီၣ်ခိၣ်ဒုးကအၢထီၣ်အၢထီၣ်အၢထီၣ်န့ၣ်လီၤ. ပှၤလၢအအိၣ်တ့ၢ်သ့ၣ်တဖၣ်ပိာ်ဆိ အဃိန့ၣ် တနံၤညါအံၤမ်ပကသူၣ်ပိာ်သးဝးလၢတၢ်အိၣ်ခိးကွၢ်လၢ်ကစၢ်တၢ်ဟဲက့ၤစိာ်ပှၤ, တဘၣ်ကွၢ်ထံကီၢ်ဒီးစံးတကးတဂ့ၤ, တဘၣ်ကွၢ်ဝဲဒၣ်တၢ်ဖံးတၢ်မၤဒီးစံးတကးတဂ့ၤ, အခဲဒ်နဟးကွၢ်တၢ်ခဲလၢာ်နစံးတကးလီၤ. တအိၣ်န့ၣ်ဘၣ်အိၣ်တဘျုးဖၢၣ်, ဘၣ်ဆၣ်ဘၣ်ကိးဖျၢၣ်ဒဲးန့ၣ် မ်ဘၣ်တၢ်စံၣ်ကိးဂၤဒဲး, နကလဲၤထုးထီၣ်နတိၢ်ဒီး အခဲအံၤနဘၣ်တၢ်စံၣ်တမ့ၢ်ပှၤတိၢ် နကစၢ်နတိၢ်. အဃိပှၤတနီၤနီၤလဲၤထုးထီၣ်တိၢ်တကဲလၢၤ တဲအဘၣ်လံ လဲၤထုးထီၣ်တိၢ်သးလီၤဘှံးဒိၣ် မ့ၢ်ဆဲဂ့ၤ အန့ၣ်နကစၢ်နတိၢ်လီၤ. ဘၣ်ဆၣ် 15 ဂၤ အဂၤ 10 မ့ၢ်ပှဲၤဒီး တဲတနံၤညါအံၤလၢပှဲၤလံ ခဲမုၢ်ဆ့ၣ်တနံၤမး အဃိသတးန့ၣ် တနံၤညါအံၤ ပဝဲသ့ၣ်တဖၣ် ပဘၣ်ပာ်သူၣ်ပာ်သး ဟီၣ်ခိၣ်ဒုးအိၣ်ဒၣ်ထဲတၢ်သးလီၤဘှါလီၤ. ဘၣ်ဆၣ်နကစၢ်လၢနသန့ၤသးလၢအီၤန့ၣ် တလီၤဘှါနီတဘျီဘၣ်, တၢ်တဘှံးသးနီတဘျီဘၣ်, အဝဲဒၣ်ကဆှၢပှၤတုၤလၢပသံန့ၣ်လီၤ. အဃိသတးန့ၣ် ပကထံၣ်ဘၣ်ဝဲဒၣ် လံာ်စီဆှံသိၣ်လိပှၤလီၤတံၢ်လီၤဆဲးန့ၣ်လီၤ. ကစၢ်ယွၤအကလုၢ်ကထါ သိၣ်လိပှၤလီၤတံၢ်လီၤဆဲး ကျဲအိၣ်ဒၣ်တဘိလီၤ လၢအမ့ၢ်ခရံာ် လၢကဆှၢနၤလၢမူခိၣ်လီၤ. မ့မ့ၢ်ပှၤကညီဒ်ဆှၢနၤသ့မးန့ၣ် နဟံၣ်ဖိဃီဖိ နမံသးအါလဲၤဆှၢနၤတုၤကါဂ့ၤ, လဲၤဆှၢနၤတုၤလၢအဝ့ၢ်ပံၤဂ့ၤ, လဲၤဆှၢနၤတုၤလၢကဘီသန့, လဲၤဆှၢနၤတုၤလၢသိလ့ၣ်သန့, လံာ်မ့ၣ်အူသန့သ့မးန့ၣ် ကဘီယူၤသန့သ့မးန့ၣ် ဘၣ်ဆၣ်တနံၤညါအံၤ ပမ့ၢ်ကွၢ်ဝဲဒၣ်လၢပအိၣ်ဖဲနိဗ္ဗာန်ယာ်အိၣ်တဘျုးဃိနီၤ, ပှၤသံန့ၣ် ကိးနိဗ္ဗာန်ယာ်, လဲၤကိးနိဗ္ဗာန်ယာ်, အကပၤဒုးအိၣ်မးနိဗ္ဗာန်ယာ်, ဘၣ်ဆၣ်နိဗ္ဗာန်ယာ် ဆှၢနၤတုၤဒၣ်တၢ်သွၣ်ခိၣ်လီၤ. နိဗ္ဗာန်ယာ်တဆှၢနၤတုၤနိဗ္ဗာန်ဘၣ်, အန့ၣ်ဒီးဘၣ်မၤတချုးဘၣ်လဲၤစိာ်အီၤဒီးအသီတဂၤအိၣ်ဒံး. အဃိသတးတနံၤညါအံၤန့ၣ် ပှၤလၢကဆှၢပှၤလၢမူခိၣ်န့ၣ် အိၣ်ဒၣ်တဂၤလီၤ, မ့ၢ်ဒၣ်ခရံာ်လီၤ. အဃိခရံာ်ဒီးပဝဲသ့ၣ်တဖၣ်ဒုး ပတၢ်ဘၣ်ထွဲကဘၣ်မ့ၢ် ဘူးဘူးတံၢ်တံၢ် ဒ်ဖိဒီးပၢ်, ဒ်တံၤဒီးသကိး, ဒ်မ့ၢ်ဝဲဒၣ်အဘၣ်ပၢ် ဒ်သိးပတၢ်ဘၣ်ထွဲန့ၣ်လီၤ. အဃိတနံၤညါအံၤ စီၤပီလူးတဲ ယဂီၢ်ယမူန့ၣ်မ့ၢ်ခရံာ်, ယမူန့ၣ်မ့ၢ်ဒၣ်လၢခရံာ်အဂီၢ်လီၤ. ယမံသံမီၢ်ပိာ်ပယီၤဒံးအဂ့ၢ်ဒ်လဲၣ်, တၢ်လၢခရံာ်မၤတ့ၢ်န့ၢ်ယၤသ့ၣ်တဖၣ် ယကက့ၤန့ၢ်သါလီၤ. ဝဲပမူဒံးလၢပဂီၢ်လီၤ. မူဒံးလၢပဂီၢ် တၢ်မိၣ်တသံပသးဒံး, တၢ်မိၣ်မူဒံးပသးဒံး, တၢ်မိၣ်ထံၣ်ဘၣ်ဒံးပသးဒံး ငြိမ်းချမ်းရေးဒံး, တၢ်မိၣ်ထံၣ်ဘၣ်ဒံးပသး democracy ဒံး. အဃိသတးန့ၣ် အမ့ၢ်တၢ်တခါလၢတနံၤညါအံၤ ဘၣ်ပာ်သူၣ်ပာ်သးလၢလံာ်စီဆှံပာ်ဖျါန့ၣ်လီၤ. ကစၢ်ခရံာ်ဒ်ဆှၢပှၤဒ်ပှၤကွၢ်သိဆှၢပှၤ. အဃိန့ၣ်တနံၤညါအံၤန့ၣ် ပမ့ၢ်ကွၢ်ဒၣ်ဖဲယၡါယၤအဆၢဒိၣ် 47, 48 အဆၢဖိ 17 န့ၣ် ကစၢ်ယွၤအကျဲလၢအဆှၢပှၤန့ၣ် ပကထံၣ်ဘၣ်ဝဲဒၣ် အဝဲဒၣ်ဆှၢပှၤ တမ့ၢ်ဆှၢပှၤလၢပကျဲဘၣ်. တနံၤညါဝဲတၢ်မိၣ်လဲၤပသးလၢပကျဲ, ပသးဒိၣ်သးဖျိးတၢ်, ပကွၢ်တၢ်လၢန့ၣ်ဒီးပသးအ့န့ လၢပစိတ်တိုင်းတကျအဃိ အဃိန့ၣ် တနံၤညါအံၤကစၢ်ယွၤစ့ၢ်ကီး ပမ့ၢ်ကွၢ်ယၡါယၤအဆၢ 48 အဆၢဖိ 17 န့ၣ်တဲလၢ ပှၤပှ့ၤက့ၤနၤအံၣ်စရ့လးအတၢ်စီဆှံ, ယွၤစံးဒ်အံၤ, ယဲဒၣ်အံၤ ယမ့ၢ်ယွၤ, နကစၢ်လၢအသိၣ်လိနၤဒ်သိးနကဘၣ်ဘျုးဘၣ်ဖှိၣ်, ဒီးယဒုးလဲၤနၤ လၢကျဲလၢနဂ့ၤလဲၤန့ၣ်လီၤ. ကစၢ်ယွၤတဟးဆှၢနၤဆူၣ်နၤဘၣ်. ဆှၢနၤလၢတၢ်မနုၤလဲၣ်, ကျဲလၢနဂ့ၤလဲၤန့ၣ်လီၤ. လၢနကဘၣ်ဘျုး, ဒီးကျဲလၢနဂ့ၤလဲၤန့ၣ်လီၤ. အဃိန့ၣ် တနံၤညါအံၤတုၤနအးလီၤနသးလၢကစၢ်ယွၤအစုပူၤန့ၣ် တကမၣ်နီတဘျီဘၣ်. ယသ့ၣ်နီၣ်ထီၣ်တံၢ် ဒီးယတဲတဘျီဘၣ်တဘျီ, ဘၣ်ဆၣ်ယံာ်လံအဃိဘၣ်သ့ၣ် ပှၤသးပ့ၤနီၣ်သ့လံ. ယဒီပုၢ်ဝဲၢ် ပဒီပုၢ်ဝဲၢ်လွံၢ်ဂၤ လၢပကလဲၤဒၣ်လၢယိၤကီၢ်န့ၣ် ဖဲန့ၣ်အခါပှၤမၤဝဲဒၣ် passport ဒီး ယဲဒ်ယနောက်ကျအဃိသတးန့ၣ် ယလဲၤယမၤ passport ဘၣ်ဆၣ် ပလၢယစုပူၤဒုး passport ပာ်, ဘၣ်ဆၣ်တၢ်လၢတပာ်တခါန့ၣ်မ့ၢ်ဒၣ်မနုၤ visa, နကလဲၤအိၣ်လၢပှၤအထံကီၢ်တလါ နကလဲၤအိၣ်လၢပှၤထံပှၤကီၢ် 2 လါန့ၣ် နလဲၤ passport မ့ၢ်ပာ်နာ်က့ visa မ့ၢ်တပာ်အဆင်တပြေဘူး နဘၣ်လဲၤဒၣ်လၢ ယဲၢ်စခါဒီးနဘၣ်လဲၤဟံးဒၣ် 7 သီတဘျီ 7 သီတဘျီ အဆင်တပြေဘၣ်. ပှၤဟးနဟးတသ့ဘၣ်. ဖဲန့ၣ်တၢ်မၤတံာ်တာ် ယသးဘၣ်တံာ်တာ် ဒီးယဆိကမိၣ် တၢ်မိၣ်လဲၤဒ်တၢ်မိၣ်လဲၤဘူးအသး နိုင်ငံခြား အဂ့ၢ်ဒ်လဲၣ် မဲာ်ညါအဘိမူလၢာ် မ့ၢ်ပဖးဘၣ်အဂ့ၢ် တၢ်ဖဲန့ၣ်အခါ လံာ်ၡါအံၤဘၣ်အိၣ်ဒၣ်အံၤ ပဟံၣ်ဖိဃီဖိတၢ်ဖိ ဖးဘၣ်အဘိမူလၢာ် လဲၤလၢအမဲရကၤအိၣ်အိၣ် ထီၣ်လၢကဘီယူၤဖီခိၣ် တရူးတချုးနၤအခီၣ် ကဘီယူၤ ကဘီယူၤ မဲာ်ညါနယူၤလၢဖီခိၣ်က့ ယယူၤလၢနဖီခိၣ် ယယီၢ်နၤလံဘၣ် ယီၢ်ဒိၣ်ဒိၣ်ဒိၣ် ယဲနာ်က့ ပဖးဒီး စိတ်ကူးယဉ် ကီ တၢ်ကညီန့ၣ် ဟး စိတ်ကူးယဉ် တၢ်မျိုးမျိုး စိတ်ကူးယဉ် ဒ်လဲၣ် မ့ၢ်ဒိးဘၣ်ကဘီယူၤကမၤသးအဘိမူလၢာ် ယကလဲၤယီၢ်ပသ့ ကဘီယူၤဒိၣ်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  အါယပၢ်ယၤ ဘၣ်ဆၣ်တက့ၢ်တက့ၢ် တုၤလၢပဝဲဒီသကိးလွံၢ်ဂၤဘၣ်လဲၤတၢ်ဒၣ်လၢတၢ်အိၣ်ဖှိၣ်တဖုမၤတၢ်နံၣ်စံးဘျုးန့ၣ် ယတံၤသကိးသၢဂၤ အဝဲသ့ၣ်မၤဃာ်ဝဲဒၣ် passport ဒီး visa န့ၣ်အဃိသတးန့ၣ် အဝဲသ့ၣ်သၢဂၤလဲၤဖၠါဒၣ်ကဘီယူၤလဲၤမၤန့ၢ်တဘ့ၣ်, သၢဂၤန့ၣ် အဝဲသ့ၣ်သၢဂၤ အဝဲသ့ၣ်မၤန့ၢ်ဒၣ်ကဘီယူၤတဘ့ၣ်, ယဲယၤန့ၣ် ယလဲၤဖၠါ မ့ၢ်လၢ visa တပာ်အဃိသတးန့ၣ် ယမၤန့ၢ်ကဘီယူၤသးသးတဘ့ၣ် တိၢ်ဒ်လဲၣ်ဒ်သိးသိးလီၤ ဘၣ်ဆၣ် visa တပာ်လီၤ လဲၤမၤတန့ၢ် ဖဲန့ၣ်န့ၣ် န့ၢ်လၢကဘီယူၤလီၢ်ခံတဘ့ၣ်လီၤ ယဆိကမိၣ်တၢ်ကီလံ. တၢ်အံၤမ့ၢ်ပှၤမံဆါအီၣ်ယၤဒီး ယတသ့ၣ်ညါပှၤတလီၢ်နီတဖျၢၣ်ဒီးတၢ်ကီလံ. ပိာ်လၢဟံးလံမၤဟိတိဖိတိဒံးနီၤ. ဆိုတော့န့ၣ် အဝဲသ့ၣ်တဖၣ် တုၤလၢတၢ်ဆၢကတီၢ်ဘၣ် ပှၤဘိးဘၣ်သ့ၣ်ညါအံၤလဲၤခီလၢကဘီယူၤပျီ တၢ်အံၤဆိကမိၣ်ယမ့ၢ်လဲၤတုၤ အဃိသတးသရၣ်တလးန့ၣ် တချုးလၢ connection ပျးန့ၣ်တဲ ဟဲစိာ်သရၣ်အံၤလီၤလးသပှၢ်ပှၢ်နီၤ တလဲၤဘူးလဲၤထံအကွၢ်နီတဘျီဘၣ်နီၤ ခဲကဲဝဲခးဆါအီၤ ဆိုတော့ ပဝဲနာ်က့ ပှၤမ့ၢ်တဲဝဲန့ၣ် ပပျံၤအီၤတၢ်, ပဝံဃာ်ဒီးထၢၣ်ဖိတဖျၢၣ်နာ်က့ ပလီၢ်ဃာ်သးသးသးနးနးနာ်က့ နပျံၤအီၤတၢ်, ဆိုတော့ တၢ်သးဝံၣ်တၢ်စံၣ်တဲၤတဲလီၤ တဲလဲၣ်တဂ့ၤ ထဲကဒီးဘၣ်ကဘီယူၤဒီးကပစံၣ်လီၤဒ်လဲၣ်န့ၣ် တၢ်နးဖးဒိၣ်, ဖဲန့ၣ်န့ၣ် အဝဲသ့ၣ်တဖၣ်ဘိးဆဲးလီၤဝဲဒၣ် ဒီးအဝဲသ့ၣ်ကဘီယူၤ 19 နာရီ တၢ် 19 နာရီ ယဲတၢ်ကဘီ ယကဘီယူၤန့ၣ်ခါဒီး နးက နာရီဝဲဆို နာရီဒ်လဲၣ်လဲၣ် နာရီဝဲဆို တဆိဘၣ်န့ၣ် ဆိုတော့ အဝဲသ့ၣ်လဲၤမံတုၤဒီးယလဲၤတုၤစ့ၢ်ကီးလီၤ. ဘၣ်ဆၣ်အဝဲသ့ၣ်ကဘီယူၤန့ၣ် transit ကဘီယူၤနီၤ အဝဲသ့ၣ်ကဘီယူၤန့ၣ် 19 နာရီဒီး ကဘီယူၤဟးထီၣ် 19 နာရီတခီ တၢ်ဘိးဘၣ်သ့ၣ်ညါ ပှၤလၢခးထီၣ်လၢ 19 နာရီကဘီ 19 နာရီတခီကဘီယူၤန့ၣ် မ့ၢ်လၢကဘီယူၤ delay အဃိသတးန့ၣ် ခးထီၣ်က့ၤလၢ 2 နၣ်ရံၣ် ဟး တၢ်ကီတၢ်ခဲ ဘၣ်ဒီးလံ ဘၣ်အိၣ်ဒီးလၢကဘီယူၤဟဲဖဲသးဝံၤ လဲၤပှ့ၤအီၣ်ဒၣ်ဒီးအတိၤတအိၣ် ဒီးကဘီယူၤဖျီတၢ်အပှ့ၤဒိၣ် ဘၣ်ဟးကတိၤတၢ်တသ့ၣ်ညါမတၤမး တမ့ၢ်အီၤန့ၣ်ယၤကွဲးအီၤ ဆိုတော့န့ၣ် တၢ်ကီတၢ်ခဲသးပှၢ်န့ၣ်ဆိ ကစၢ်ယွၤဧၢ ပကလဲၤဒၣ်လၢနဂီၢ်ဒီး နမၤကီပှၤဒ်လဲၣ် နပာ်တ့ၢ်အီၤပှၤတဘျီဝံၤတဘျီ တဘျီဝံၤတဘျီဒီး ဆိကမိၣ်တပျီၢ်ဂီၢ်ဘၣ်. နာ်က့တၢ်တခါလၢမုၢ်ဂၢၢ်ပတဲလံာ်စီဆှံပူၤန့ၣ် ပအးလီၤတ့ၢ်ပသးလၢကစၢ်ယွၤအစုပူၤလံ ကစၢ်ယွၤမၤတၢ်လီၤ. 19 နာရီတခီ ကဘီယူၤန့ၣ် ဘၣ်တၢ်သုးကျဲၤအီၤလၢ 2 နၣ်ရံၣ် 2 နၣ်ရံၣ်ဘၣ်ဘျီန့ၣ် တချုးလၢယထီၣ်လၢကဘီယူၤလၢပှၤတန်းစံၣ်ထီၣ်လံန့ၣ် ပဒီပုၢ်ဝဲၢ်ခွါကိၣ်ယဲၢ်န့ၣ် အဝဲမၤန့ၢ်ပှၤ visa န့ၣ် အဝဲဒၣ် ဟဲက့ၤဃ့ၢ်ဘျီ တချုးလၢတန်းစံၣ်န့ၣ် ဟဲဒိတကျိာ်ဝဲဒၣ် ပဲတြီ လၢတၢ်ကပၤမၤလၢယဆ့ၣ်နီၤလီၤ တဲသရၣ်ဟဲလံမီၢ်ခိၣ် ယတဲတၢ်မနုၤလဲၣ် အကိးပဘီယူၤနီၢ်ကၠါ အံၤ ယနၢ်ဟူနကဘီယူၤနီၢ်ကၠါအဃိ ယသးခု ဟဲနသးခုလၢတၢ်မနုၤအဂ့ၢ်ဝဲ ယလဲၤထုးဒီးနၤ visa မး visa န့ၣ်တဲဒၣ်ကန့ၢ်ဝဲဒၣ်ဖဲ 19 နာရီတခီ 1 နၣ်ရံၣ်ဃၣ်ဃၣ်အဃိသတးန့ၣ် ယနၢ်ဟူနကဘီယူၤနီၢ်ကၠါ ယသးခုဒိၣ်မး နဲနသးခုယၤယသးအုး ဖဲဘျီန့ၣ်တဲသရၣ်ဧၢ အဘျီဒုးတၢ်ဆိၣ်ဂ့ၤလီၤ အအံၤစီၤန visa အအံၤတဘျီတလိၣ်နလဲၤလၢ ရဲစခန်း တလိၣ်လဲၤလၢနလဲၤလၢဖဲလဲၣ်ဘၣ် ကစၢ်ယွၤအဘျုးအဖှိၣ်လီၤ နစီၤဘၣ်တၢ်ခံခါအံၤတဘျီဃီ ခီဖျိနကဘီယူၤနီၢ်ကၠါလီၤ ကစၢ်ယွၤ ကဘီယူၤနီၢ်ကၠါန့ၣ် မ့ၢ်လၢတၢ်ဂ့ၢ်အဃိယၤ အဖဲန့ၣ် သဘောပေါက် တၢ်လၢနသဘောပေါက်နီၢ်ကၠါအခါန့ၣ် နဘၣ်ပီၢ်ယၢ်လီၤနသးအဃိ သဘောပေါက်ဆိနၤ သဘောပေါက်ဆိ ကစၢ်ယွၤန့ၣ် တဆှၢနၤလၢနကျဲနီတဘျီဘၣ် ဆှၢနၤလၢနကဘၣ်ဘျုးဘၣ်ဖှိၣ်အဂီၢ် ဒီးလၢအဝဲဒၣ်အကျဲန့ၣ်လီၤ. တကတၢၢ်ဒံးဘၣ် တကတၢၢ်ဒံးဘၣ်. ဖဲန့ၣ်န့ၣ် လဲၤထီၣ်လၢကဘီယူၤအဖီခိၣ်ဘျီန့ၣ် တၢ်ကီတၢ်ခဲဟဲသီတခါအံၤ တၢ်ကဘီယူၤမးတမ့ၢ်ကါန့ၣ် လဲၤထီၣ်ဘျီတထံၣ်သ့ၣ်ညါညီနီတဂၤ အိၣ်ဒီးပှၤကလီၤဝါတနီၤ အိၣ်ဒီးပှၤကလုာ်ဂၤတနီၤဒီးကဘီယူၤဖီခိၣ်ဒီးမ့ၢ်ဘၣ်ကတိၤအီၤတၢ်မနုၤလဲၣ် ကလီၤဝါန့ၣ်နကွၢ်ဒၣ်တကတိၤကဲဆီဘၣ်ဒီး လဲၤဘျီလဲၤထီၣ်တုၤလၢ ဘါထုကဖၣ်ကစၢ်ယွၤဧၢ မ်ယဆ့ၣ်နီၤယကပၤ မ်ကမ့ၢ်ဝဲဒၣ်ပှၤလၢအကတိၤတၢ်ဒီးယၤသ့ ကမ့ၢ်တံၤသကိးလၢအဂ့ၤကတၢၢ် လဲၤထဲဟးဃုလီၤခိၣ်နၢ်ဘၣ်သးယီၢ်ကဘီယူၤသးပ့ၤနီၣ်, သးပ့ၤနီၣ်ယီၢ်ကဘီယူၤဒိၣ်ဒိၣ်ဒိၣ်, လဲၤယီၢ်ကဘီယူၤကဖီကဖီလဲၤဆ့ၣ်နီၤ လၢတၢ်ကပၤဘါထုကဖၣ်နၤဧၢ, ကစၢ်ယွၤလၢနဘါထုကဖၣ်န့ၣ် နၤဒၣ်လဲာ်နသးပ့ၤနီၣ်နတၢ်ထုကဖၣ်သ့, အတသးပ့ၤနီၣ်နတၢ်ထုကဖၣ် တသးပ့ၤနီၣ်နၤနီတဘျီဘၣ်, မိၢ်လၢဒိဖိန့ၣ်ဒၣ်လဲာ်လၢကစၢ်တဲလဲၣ်, သးပ့ၤနီၣ်အဖိသ့ ကစၢ်တသးပ့ၤနီၣ်အဖိနီတဘျီဘၣ်, လဲၤဆ့ၣ်နီၤ နဘၣ်တၢ်အနးတခါ, တၢ်မနုၤအနးလဲၣ် အမုၣ်ကနီၤ အပိာ်မုၣ်အနးလီၤ တမ့ၢ်အပိာ်ခွါနး, စီၤရီမဲာ်ဒူဒူမးတဘူၣ်ဘၣ်, အဂ့ၢ်ဒ်လဲၣ် ဘၣ်ထဲကမဲာ်ဒီးကလီၤဝါ, ကွၢ်အဟးအခိၣ်သူသူ မံသုဒုတမ့ၢ်ကလီၤဝါအသ့ၣ်ဆါလံ, ကွၢ်အီၤတဘျီ နံၤအီၤတဘျီ နှုတ်ဆက်အီၤ, နှုတ်ဆက်အီၤဘျီ အဝဲဒၣ်ဆးကတိၤတၢ်လၢယဘူၣ်ဟီၣ်, ဆးကတိၤတၢ်ဒီးယဲမး, ယနှုတ်ဆက်အီၤဝံၤဒီး အဝဲဒၣ်ကွၢ်ယမဲာ်ဒီး နှုတ်ဆက်ဆးကတိၤတၢ်ဒီး အကိၣ်ဒီး ဟးအကိၣ်တဲဂၤဒုးဘၣ်တမ့ၢ်ကလီၤဝါလဲၣ်န့ၣ်, တဲဒၣ် ဒီခံန့ၣ်ခံတခါခါသွားဘူးလား, တၢ်အံၤတဒီဘူးကဘီယူၤနီတဘျီဘၣ် ညီဆိကမိၣ်စံးပှၤ ပတကဲအီၤဘၣ်, တၢ်ပဝဲသ့ၣ်တဖၣ် ပမၤနၢ်ပှၤအိၣ်ဒီးဒ်န့ၣ်, အဘျီယတဲ အမဒီး ဒီလေယာဉ်လမ်းကြောင်းနဲ့တော့ ကျွန်တော် တစ်ခါမှ မသွားဖူးသေးဘူး, အခီပညီယတဲဒၣ်အပိာ်စၢ်န့ၣ် ဒ်သိးအဝဲဒၣ် မ့ၢ်ကနၣ်ကနၣ်န့ၣ် တခြားလမ်းကြောင်းနဲ့ ဒီလူက သွားဖူးသလိုလိုမျိုး, အနီၢ်ကဘီယူၤထံၣ်ဘူးလီၤအခ့လီၤ, နီၢ်ဖီၣ်မးတလၢဖီၣ်ဒံးဘၣ်, ဆိုတော့န့ၣ် ဖဲန့ၣ် အဝဲတဲ ကျွန်မလည်း လေယာဉ်ပျံစီးရမှာ အရမ်းကြောက်တယ်, ဒါပေမဲ့ အစိုးရ project နဲ့ AIDS project နဲ့ အိၣ် ပကတိၤပသ့ၣ်တၢ်ကဘီယူၤဒီး အစဲးတနိဒံး ပကဘီယူၤပစဲးအနိလံ, ပကတိၤပသ့ၣ်တၢ်ဘျီ အဝဲမ့ၢ် doctor တဂၤ ဒီးယတဲ ယမ့ၢ်လိၣ်တၢ်မၤစၢၤလၢ AIDS ကိစ္စန့ၣ် နဟဲဟ့ၣ်တၢ်မၤလိသ့ အချိန်မရွေးလီၤ အယ phone number, ကဘီယူၤလဲၤတုၤ ပကတိၤတၢ်မၤတဝံၤဒံး, ဒီးဝဲကဘီယူၤန့ၣ်လဲၤအံၤတၢ်တဘျးဖိဒီးတုၤလီၤ, မ့မ့ၢ်လၢ transit သမါလၢဟဲတုၤလၢယလီၢ်ခံ ယအီၣ်မ့ၤလံၤထံဝံၤ ယအိၣ် coffee မၤဝဲသ့ၣ်ဟဲတုၤ, ဆိုတော့ တၢ်တခါလၢယသးပ့ၤနီၣ်နီတဘျီန့ၣ် ပှၤဟဲစိာ်တၢ်တဂၤလီၤ. အဝဲဒၣ်ဟဲစိာ်လီၤထံၣ်ဝဲဒၣ် ယၤကွၢ်ကွၢ်ဝဲဆှၢဃာ်ယဂီၢ်လၢ Facebook သ့ၣ်ညါဝဲန့ၣ်, ဟဲဘျီန့ၣ်ထံၣ်ဝဲဒၣ် ဘၣ်ဆၣ်ယဲအီၤန့ၣ် သရၣ်မုၣ်တဂၤန့ၣ် ယအါနၢ်ဟဲစိာ်ဒီးအထၢၣ်အါကံ, စိာ်ဒီးအထၢၣ်အါကံ အဃိသတး ယတဲ ဆရာမ ကျွန်တော် ကူသယ်ပေးမယ် တဲ ကျေးဇူးပဲ ဒီးယသဲးသဲးပသ့ထၢၣ်ခံဂၤန့ၣ် အဝဲလဲၤလၢမဲာ်ညါ ယဟဲပိာ်ခံလၢလီၢ်ခံ, ပှၤဟဲစိာ်တၢ်တဂၤတဲ အိ ယဟဲစိာ်တၢ်န့ၣ် တမ့ၢ်တၢ်ဒီမါဝၤခံဂၤဘၣ်, ယဟဲစိာ်န့ၣ်သရၣ်အဲၣ်လီၤလးလီၤ. အဃိသတးန့ၣ် ပှၤတဂၤအံၤဒ်ကမ့ၢ်ပှၤလၢအလီၤဂာ်ဒီးကမ့ၢ်တၢ်ဒီမါဝၤခံဂၤန့ၣ်လီၤ. ကမ့ၢ်လၢတၢ်ပိာ်မုၣ်တဂၤန့ၣ်အဝၤလီၤ. အဘျီအိၣ်တတီၤဖိတၢ်ပိာ်မုၣ်တဂၤအဝၤဟဲစိာ်အီၤ, ဒီးအိၣ်တယၤတဂၤ တဲ ဆရာ အဲၣ်လီၤလး ဆရာလား ယတဲ ဟုတ်ကဲ့, တဲ ခုနထင်တယ် ဒါပေမဲ့ အမျိုးသမီးပါလို့ လင်မယား ယဆိကမိၣ်သုဒီမါဝၤအဃိသတးန့ၣ် ယတဟဲကိးနၤဟီ, အက့ၤဒီးယရှဲလံ. ဆိုတော့ တနံၤအံၤကစၢ်ယွၤကတဲာ်ကတီၤန့ၢ်ပှၤသ့ၣ်တခီ အဂ့ၤကတၢၢ်မးတကး, ပှၤဆိကမိၣ်ဒၣ်လဲာ်လၢပဒီမါဝၤ ဘၣ်ဆၣ်တၢ်ခဲလၢာ်ကစၢ်ယွၤဆှၢပှၤ ဂ့ၤဂ့ၤဘၣ်ဘၣ်ဒ်ကစၢ်ယွၤကတဲာ်ကတီၤန့ၣ်လီၤ. အဃိသတးန့ၣ် ကစၢ်ယွၤတဘၣ်အသးလၢပက့ၤက့ၤဆူလီၢ်ခံဘၣ်. ဘၣ်မနုၤအဃိအဝဲဒၣ် အဲၣ်ဒိးမၢပလဲလၢမဲာ်ညါလဲၣ်န့ၣ် ပမ့ၢ်ကွၢ်မူကဲ 2 မိၤၡ့ အဆၢဒိၣ် 14, 15, အဝဲဒၣ်ကိးဂၤလၢပီၣ်လဲၣ်တခါအံၤ အဝဲဒၣ်ဆှၢပူဝဲဒၣ်အပှၤဂီၢ်မုၢ်သ့ၣ်တဖၣ်သ့ဝဲဒၣ်န့ၣ်လီၤန့ၣ်, အဝဲဒၣ်အိၣ်ဒီးတၢ်တူၢ်လၢလၢပှဲၤပှဲၤ, အိၣ်ဒီးတၢ်စိတၢ်ကမီၤလၢလၢပှဲၤပှဲၤဒီးဆှၢဝဲဒၣ် ပီၣ်လဲၣ်ဂီၤသ့ၣ်ဖး, ပှၤအံၣ်စရ့လးဖိခီဝဲဒၣ်, ဒီးပှၤအံၣ်စရ့လးဖိလဲၤတုၤလၢပီၣ်လဲၣ်ဂီၤဘၣ်ခီမးသ့ၣ်ညါဝဲဒၣ်, ဖဲအံၣ်စရ့လးဖိတချံးလဲၤခီထံကျိဂာ် ခီဂာ်ဝဲဒၣ်ယၤဒ့ၣ် ခီဂာ်ဝဲဒၣ်ပီၣ်လဲၣ်ဂီၤဒံးဘၣ်န့ၣ် လံတပၤ, ပကွၢ်ဖၤရိၤသုးဖိန့ၣ် တဲကစၢ်ယွၤမၤဘုတံၢ်ဘုတၢ်အလ့ၣ်ကဟၣ်သ့ၣ်တဖၣ် အလ့ၣ်ဖးသ့ၣ်တဖၣ်လီၤ. တဝံၤတဆ့န့ၣ်တပျၢ်လီၤဝဲဒၣ်ဖၤရိၤ, ကစၢ်ယွၤဆှၢနၤ, ဒီးတဒၢဃာ်ဒီးအဘဲၣ်စၢၤလၢမ့ၣ်အူဆိဒီး ဆိကမိၣ်ကွၢ်မး, ကစၢ်ယွၤဆှၢတၢ်, နလဲၤတတုၤတဆ့, အဝဲတပျၢ်လီၤဝဲဒၣ်ဒုၣ်ဒါဘၣ် ဒ်သိးစီၤလိာ်ဒီးဟံၣ်ဖိဃီဖိ ဟးထီၣ်တတုၤလၢဝ့ၢ်အချၢတဆ့ ကစၢ်ယွၤတပျၢ်လီၤမ့ၣ်အူဒီးကးဒံးဘၣ်. အန့ၣ်ကစၢ်ယွၤဆှၢတၢ်, တဘၣ်ယွၤလၢနဘၣ်ဒိဘၣ်ထံးဘၣ်, ဒီးပှၤအံၣ်စရ့လးဖိသ့ၣ်တဖၣ်လဲၤ, ကွၢ်လံကွၢ်လံအီၤ, ဟးဝဲလၢပီၣ်လဲၣ်အသးကံၢ်ပူၤ ကျဲတအိၣ်နီတဘျီ ဘၣ်ဆၣ်ဝဲသ့ၣ်ဟးလဲၤတုၤလၢဘၣ်ခီ, ဖဲန့ၣ်မးကစၢ်ယွၤပျၢ်လီၤက့ၤဖၤရိၤအပှၤန့ၣ်လီၤ. ကစၢ်မ့ၢ်ပျၢ်လီၤဖၤရိၤပှၤဘျီဃီ တၢ်လဲၤကၠီၣ်ခဲလၢာ်ခဲဆ့ တၢ်လၢနဟဲတၢ်လ့ၣ်ခးန့ၣ်, ဆိဒီးန့ၣ် ဖဲပှၤအံၣ်စရ့လးဖိလဲၤတုၤဝဲဒၣ်လၢဝၤဘးခီန့ၣ် ပထံၣ်တၢ်မနုၤမၤအသးလဲၣ်. ပထံၣ်ဘၣ်ဝဲဒၣ်လၢ ပှၤစီၤမိၤၡ့ယူာ်ဃီၤဆူဒီးပီၣ်လဲၣ်ကးဘၢက့ၤအသးခါန့ၣ်, ကစၢ်ယွၤအကလုၢ်ကထါအိၣ်တတီၤ လၢအဝဲသ့ၣ်တချ့အီၤဒီးတဲလဲၣ်, ဒုၣ်ဒါလၢသုထံၣ်အီၤခဲအံၤန့ၣ် တစိၤသး သုတထံၣ်ဘၣ်လၢၤအီၤဘၣ်. ပီၣ်လဲၣ်မ့ၢ်တအိၣ်န့ၣ် ကထံၣ်ဘၣ်ဝဲတဘျီဝံၤတဘျီလီၤ. အခဲအံၤကစၢ်ယွၤတမၤန့ၢ်ဝဲဒၣ် အပှၤဂီၢ်မုၢ်သ့ၣ်တဖၣ်ဒီးဒုၣ်ဒါလၢကစၢၢ်ဘၣ်, ဒုၣ်ဒါဟဲထီၣ်သ့, တမၤန့ၢ်ဝဲဒၣ်လၢအိၣ်တဒၢဘၣ်, အိၣ်တဒၢန့ၣ် ပှၤဟဲခီဖျိသ့လီၤ. ကစၢ်ယွၤမၤန့ၢ်ဝဲဒၣ်လၢပီၣ်လဲၣ်ဘျီန့ၣ် ဟဲတညီဘၣ်. အန့ၣ်ပှၤအံၣ်စရ့လးဖိလဲၤတုၤလၢဘးခီမး အသံနောက်ကျ စံးဘျုးက့ၤကစၢ်ယွၤလီၤ. ပဝဲပသ့ၣ်ညါဆိတၢ်ခဲလၢာ်လၢကစၢ်ယွၤမၤတၢ်သ့န့ၣ် စံးထီၣ်ပတြၢၤကစၢ်ယွၤ, ယသးပ့ၤနီၣ်သရၣ်လၢအဒိၣ်တုဖးဒီးလံာ်စီဆှံ အ့းဖ့းစူးအခိၣ် 5 အဆၢဖိ 20, အဖးဝဲတဘျီ ယသးပ့ၤနီၣ်တစိၤသးလၢၤ. မ်ပစံးထီၣ်ပတြၢၤသကိးယွၤလၢတၢ်ခဲလၢာ် လၢတၢ်အိၣ်သးခဲလၢာ်အဖီခိၣ် ခီဖျိလၢယ့ၣ်ၡူးခရံာ်အမံၤန့ၣ်တက့ၢ်. တနံၤညါအံၤ တၢ်အိၣ်သးလၢနအိၣ်န့ၣ် ဂ့ၤဧါတဂ့ၤဧါဒ်တဲတဘၣ်. တၢ်အိၣ်သးလၢပအိၣ်ဂ့ၤဧါတဂ့ၤဧါလဲၣ် တမ့ၢ်နကသ့ၣ်ညါဧိၤ. ဘၣ်ဆၣ်တနံၤညါအံၤ တၢ်အိၣ်သးခဲလၢာ်အဖီခိၣ်န့ၣ် စံးထီၣ်ပတြၢၤကစၢ်ယွၤ လၢခီဖျိခရံာ်န့ၣ်တက့ၢ်. အဂ့ၢ်ဒ်အံၤ, မ့ၢ်ကစၢ်ယွၤတဂၤလၢ အိၣ်ဒီးတၢ်အၢၣ်လီၤလၢလၢပှဲၤပှဲၤ လၢအဝဲဒၣ်မၤန့ၢ်နၤသ့န့ၣ်လီၤ. အဃိတနံၤညါအံၤ တၢ်ကီတၢ်ခဲန့ၣ် လီၤဂာ်ဒီး လံာ်စီဆှံတတီၤအံၤလီၤ. ပမ့ၢ်ကွၢ်ဖဲ 2 စီၤပၤ အဆၢဒိၣ် 6 ဖဲန့ၣ်, ပ ပကထံၣ်ဘၣ်တၢ်ဂ့ၢ်တခါန့ၣ် ဝံအလံၤၡါအပျဲၢ်တဂီၢ်န့ၣ် အဝဲသးကလဲၤ ဒီးဘီထီၣ်လဲၢ်ထီၣ်က့ၤဝဲဒၣ်အဒဲသ့ၣ်တဖၣ်န့ၣ် ပကထံၣ်ဘၣ်ဝဲဒၣ်လၢတၢ်လီၢ်တအိၣ်လၢၤဘၣ်ဘျီန့ၣ် အဝဲသ့ၣ်တဖၣ်ကလဲၤဝဲဒၣ် ကလဲၤကျီသ့ၣ်န့ၣ် ဝံအလံၤၡါအပျဲၢ်တဂီၢ် တဲဝဲဒၣ် လဲၤမၤလဲၢ်ထီၣ်အဒဲဂီၢ် လဲၤထံၣ်သ့ၣ်လဲၤကျီသ့ၣ် ဖဲန့ၣ်ဝံအိၣ်တဂၤ ကိးဝဲဒၣ်ဝံအလံၤၡါတၢ်အပာ်လီၤလဲၤဒီးပှၤ နမ့ၢ်လဲၤဒီးပှၤဒီးမ့ၢ်တၢ်ဂ့ၤလီၤ. ဖဲန့ၣ်ဝံအလံၤၡါတဲ အ့ ယကလဲၤဒီးသု ဒီးအဝဲဒၣ်ကျီကျီကျီသ့ၣ် တမ့ၢ်တကျီသ့ၣ်ဘၣ်နီၤ ကျီဝဲ ကျီကျီသ့ၣ်ဒီး ဖဲန့ၣ်အခါဒ်ပတသ့ၣ်ညါ အဝဲကျီကျီဝဲဒၣ်သ့ၣ်ဒီးအကွါလီၤတဲာ်လၢထံကျါန့ၣ် ယၤဒံၣ်ကျိၤန့ၣ် ဒီးထးန့ၣ်ထီၣ်ဖီပူၤဧါ ဒီးကွါန့ၣ်မ့ၢ်ဒၣ်လၢအရ့ဒိၣ်ကတၢၢ် အတိၢ်ဘၣ်နကျီသ့ၣ်တတဲာ်န့ၣ် အတိၢ်ဘၣ်နကျီသ့ၣ်တတဲာ်န့ၣ် အရေးကြီး အကွါလီၤတဲာ်လၢအကွါမ့ၢ်လီၤတဲာ်အတိၢ်ထးဘၣ်အိၣ် မ့ၢ်လီၤတဲာ်လၢအတိၢ်ကိးညါဒံး လၢလီၤတဲာ်လၢအရေးကြီးတခါဘျီ အဝဲမၤတဘၣ် ဟဲဝဲဒၣ်လၢဝံအလံၤၡါအိၣ်လၢအမဲာ်အုၣ်နါအုၣ်န့ၣ် တဲအကစၢ်ဧၢ ကွါတမ့ၢ်မ့ၢ် ယလဲၤဃ့လိာ်ဃာ်အပှၤတၢ်အံၤ ဒီးနၤတဂၤဒီးနတၢ်ကိၢ်တၢ် တၢ်မနုၤမးတအိၣ်ဒီးနၤ နလဲၤဃ့လိာ်အရေးထဲမှာ ပိုဆိုး လီၤတဲာ်အဒီးနၤဧၢ တၢ်အံၤတၢ်ကီလီၤ ကဲ တနံၤညါအံၤနတၢ်ကီတၢ်ခဲနးန့ၣ်အိၣ်ဒံးဧါ နလဲၤကျီသ့ၣ်ကွါလီၤတဲာ် နသးမၤမလဲၣ်အိၣ်တဲာ်အတိၢ် အတိၢ်န့ၣ်က့ၤစီၤမၤပှၤတတူၢ်လိာ်နၤန့ၣ် စီၤအတိၢ်ဒီးနကဆဲးဖျးဖျးတသ့စိၤ နဘၣ်ပာ်ကတီၢ်တၢ်မၤခဲလၢာ်ခဲဆ့လီၤ. ဘၣ်ဆၣ်ပှၤတဂၤအံၤ တပာ်ကတီၢ်တၢ်မၤ ဟဲလၢဝံအိၣ် တဲဝံဧၢ ကွါတခါအံၤတမ့ၢ်အီၤယတၢ်ဘၣ် ယဟဲလိာ်လၢပှၤတဂၤအိၣ်ဒီး အက့လီၤတဲာ်လံ လီၤတဲာ်လၢပျဲၢ် လီၤတဲာ်အလီၢ်နသ့ၣ်ညါ အ့သ့ၣ်ညါပျး လီၤတဲာ်အလီၢ်ပျး ဖဲန့ၣ်ဝံအလံၤၡါဟံးထီၣ်ဒၣ်သ့ၣ်တဘိလီၤထိၣ်လီၤဝဲဒၣ်လၢထံကျါ တၢ်ကွါကွါထီၣ်ဖီပူၤဧါ ဘၣ်ဆၣ်တနံၤအံၤ ကစၢ်ယွၤ မ့ၢ်ကစၢ်ယွၤသ့တၢ်လၢာ်လီၤ ကွါထး လၢအအိၣ်လၢထံပလၢ်အံၤန့ၣ် တုၤခဲအံၤပှၤယူထီၣ်တန့ၢ်အိၣ်ပှီၢ် ဘၣ်ဆၣ်ဖဲပှၤသံကွၢ်ဝဲဒၣ်ကစၢ်ယွၤအဝံန့ၣ် ကွါဟဲက့ၤထီၣ်ဖီ ယီၤဟံးက့ၤနတၢ်ဖျး က့ၤမၤတၢ်ကဲထီၣ်လိၣ်ထီၣ်န့ၣ်လီၤ. အဃိတနံၤညါအံၤ ပတၢ်အိၣ်မူတနးန့ၢ်ကွါလီၤတဲာ်ဘၣ်န့ၣ် ကွါမ့ၢ်လီၤတဲာ်ဒၣ်လဲာ် ဘၣ်သုကိၢ်တဂ့ၤ. တနံၤညါအံၤ လဲၤလၢကစၢ်ယွၤအအိၣ် ဒီးပျးအီၤနတၢ်လီၤတဲာ်အလီၢ် လၢကွါကထီၣ်ဖီက့ၤလၢနကဆဲးမၤတၢ်ဆူညါလၢအကဲထီၣ်လိၣ်ထီၣ်တၢ်န့ၣ်တက့ၢ်. ကွါလီၤတဲာ်အဃိနမ့ၢ်က့ၤဝံၤလံ ကွါလီၤတဲာ်အဃိနမ့ၢ်အိၣ်ဘှံးဝံၤလံ. ကွါလီၤတဲာ်အဃိနလဲၤလၢကစၢ်ယွၤအအိၣ်န့ၣ် နဆဲးမၤဘၣ်တၢ်တုၤလၢအကတၢၢ်န့ၣ်လီၤ. အဃိအဝဲမ့ၢ်ကစၢ်ယွၤတဂၤလၢဆှၢပှၤ မ့ၢ်တၢ်တခါ လၢဘၣ်ပာ်သူၣ်ပာ်သးန့ၣ်လီၤ. တၢ်တခါအံၤတၢ်လၢတၢ်လီၤတဲာ်န့ၣ် နၢ်စိၤတန့ၢ်ဘၣ်. ပလဲၤဖုအီၤဖုဝါ တၢ်မၤလိခါန့ၣ် ပဟဲက့ၤန့ၣ် ပဟဲက့ၤစးထီၣ်လၢ တုၤလၢညၣ်ဒိဒီး တုၤလၢအနုာ်လီၤလၢ ဝ့ၢ်တကူၣ်ထံန့ၣ် ကိးညါ ဘၣ်ဆၣ်စးထီၣ်လၢနုာ်လီၤလၢတၢ်ယၤကါကတံာ်လီၤ. အဘျီအညါတဂၤ ပဟဲက့ၤတုၤဘူးတုၤလၢ အန့ၣ်လၢတၢ်ယၤအတိၤလံန့ၣ် တဲဝဲဒၣ် ဟဲလူၤပျၢၤဒီး ဟဲယဖိတဖျၢၣ်လဲၤပလဲၤ ဃုဝဲတဘၣ် ပှၤထိတၢ်မ့ၢ်ပှၤရွှေ့န့ၢ်လီၤကီဃုတဘၣ် လၢဖိအပူၤန့ၣ် မၤပိာ်တ့ၢ်ထၢၣ်ဖျၢၣ်န့ၣ်အပူၤ မၤပိာ်တ့ၢ်ပာ် လံာ်အိၣ်လဲၤအိၣ်ပာ်တနီၤ စ့ပာ်ဒံးသၢကလးဒံး ဟါ တၢ်ကီလံ ကဲ မၤတဘၣ်လၢၤဘၣ် တၢ်န့ၣ်က့ၤမနၤကီဃိးနၣ်ရံၣ်ဃၣ်ဃၣ်အံၤန့ၣ် ဒီးလဲၤလီၤဒီးလၢ နတၢ်လဲၤလီၤလၢ အ့စ့ၣ်ရွှေပြည်သာအကျဲဖဲန့ၣ်တဲဂၤ ပှၤအါတ့ဒံး ပှၤအလီၢ်အစိၤ ဆိကမိၣ်လၢတဂ့ၤ ဘါထုကဖၣ်ဧၢ ဘါထုကဖၣ်လၢ ကစၢ်ယွၤဧၢ မၤစၢၤ အအံၤခါဒ်ပမၤတဘၣ် ပာ်ဃုာ်ဒီးမၤပိာ်တ့ၢ် ပာ်ဃုာ်ဒီးလံာ်လဲၢ် တၢ်ကီတၢ်ခဲအန့ၣ်တခါလီၤ. အဃိန့ၣ် ဘါထုကဖၣ်ဘျီန့ၣ် ကဲဆဲးကွၢ်ဖိ နဖိနံၤဘၣ်တဲလဲၣ် ဆဲးဘျီ ဘၣ်တဂၤဖီၣ်ဖိ တဲဒၣ်တၢ်ဘၣ်သူလဲၣ် လၢ နတၢ်မၤ ကျွန်တော်ပါ ကျွန်တော် ဘၣ်သူလဲၣ်ဆို တၢ်ကီတၢ်ခဲ ကျွန်တော်တို့ အဒေါ်ကြီးတစ်ယောက် သူ မှတ်ပုံတင်နဲ့ ဖုန်းနံပါတ်နဲ့ ပိုက်ဆံ 3000 ကျတယ် ဟုတ်တယ် ကျွန်တော် ကောက်ထားတယ်တဲ့ ဒါပေမဲ့ နာရီဝက်အတွင်း လာမယူရင်တော့ အဆုံးပဲ မၤ တၢ်ကီလံ လီၤတဲာ်လၢနဘၣ်တဲ လီၤတဲာ်ပသ့လၢဝ့ၢ်အနုာ်လီၤလၢနကက့ၤနုာ် အီပှၤယံၤ နာရီဝက် နလဲၤကတုၤဧါ နဃုကါတဘၣ် ဖဲလီၤငါဒီး ဆိုင်ကယ် ဆိုင်ကယ် ခါ မ်ပသ့န့ၣ် ဘူးနခံကကွၢ်နၤက့ၤဂၤတတုၤလၢၤနီတဘျီ လဲၤတုၤ အဘျီအဝဲသ့ၣ်တဖၣ်ခီခီတကဲဘျီ ပျဲအီၤဒီး ဆိုင် တဖျၢၣ်နၤဧၢ ဒီးတၢ်ဃီလံ တၢ်အံၤတၢ် လဲၤတုၤဘျီ တဲဒၣ် ခင်ဗျာ ဒါ ကျွန်တော်တို့ကြောင့် ခင်ဗျားတို့ ပြန်ရတာ တရားလူနဲ့ဆို ပြောပြီး ဟုတ်ကဲ့ ဟုတ်ကဲ့ ကျွန်တော်တို့ သောက်တဲ့ဟာ အားလုံး ရှင်းပြီ ဟုတ်ကဲ့ နဘၣ်အိၣ်လီၤ ဟုတ်ကဲ့ တဖျၢၣ် ယတၢ်အၢထီၣ်တၢ်က့ နဘၣ်မၤလီၤ ဟုတ်ကဲ့ လီၤ အရေးကြီးလၢ မၤပိာ်တ့ၢ်ဒီး တၢ်တခါန့ၣ်က့ၤန့ၣ်တဲ မုၢ်ဘိပ့ၤဘၣ်ဟ့ၣ်တ့ၢ်အီၤ မုၢ်ဘိဟဲက့ၤစီၤ ကစၢ်ယွၤဒ်တမ့ၢ်ကဃ့ပှၤမုၢ်ဘိဘၣ်န့ၣ် ကစၢ်ယွၤတမ့ၢ်ဃးဘံၣ်ဃးဘၢပှၤဘၣ်န့ၣ် ပတဘၣ်ရှဲန့ၢ်ကီးအဝဲဘၣ်လဲၣ် ပဘၣ်ရှဲက့ၤန့ၢ် ကိးညါဒံး အညါကအဒိၣ်ပာ်သၢကလးဂၤ ဟဲက့ၤစီၤအိၣ်ဒံးခံကလး ကိးညါဒံး ဘၣ်မၤဒံးဖဲန့ၣ်လဲၣ်တကလး ဆိတၢ်ဒ်စါန့ၣ် ဟဲက့ၤတညီဘၣ် ဘၣ်ဆၣ်ဟဲက့ၤသ့ ဟီၣ်ခိၣ်တၢ်မၤဟဲက့ၤမံသ့န့ၣ် တနံၤအံၤကစၢ်ယွၤ အတၢ်ဒ် အဝဲဒၣ်မၤဝဲသ့ခဲလၢာ်ခဲဆ့န့ၣ် တနံၤညါအံၤ အဝဲဒၣ်အၢၣ်လီၤစ့ၢ်ကီးတၢ်ဒီးပဝဲသ့ၣ်တဖၣ်ကိးဂၤဒဲးလၢတၢ်မနုၤလဲၣ် ပဝဲသ့ၣ်တဖၣ်အံၤ အဝဲဒၣ်ကဆှၢပှၤတုၤလၢပသံန့ၣ်လီၤ. တၢ်ဂ့ၢ်ခံခါတခါ ပမၤလိလံာ်စီဆှံလီၤန့ၣ်နီၤ, ပဖးလီၤလံာ်စီဆှံအါအါလီၤန့ၣ်, ခံခါတခါန့ၣ် ကစၢ်ယွၤတမၤဟးဂီၤပတၢ်မုၢ်လၢ်နီတဘျီဘၣ်. ကစၢ်ယွၤတမၤဟးဂီၤပတၢ်မုၢ်လၢ်နီတဘျီဘၣ်. အဃိသတးန့ၣ် တၢ်လၢပဟံးန့ၢ်တၢ်ဂံၢ်တၢ်ဘါဒုးမ့ၢ်ဒၣ် မ့ၢ်ကစီၤစုမ့ၢ်အိၣ်လီၤ. အဝဲဒၣ်တမ့ၢ်ပှၤဖိသၣ်ဘၣ်. ဘၣ်ဆၣ်စီၤစုမ့ၢ်အိၣ်အတၢ်အိၣ်မူလီၤဆီတခါ စီၤစုမ့ၢ်အိၣ်အတၢ်အိၣ်မူလီၤဆီတခါန့ၣ် ပမ့ၢ်ကဖးသကိးလူၤကၣ်အဆၢဒိၣ် 2 အဆၢဖိ 25 တုၤလၢ ဖဲန့ၣ်ပကထံၣ်ဘၣ်ဒၣ်တဲလဲၣ်, မ့ၢ်ပှၤလၢ စီၤစုမ့ၢ်အိၣ်န့ၣ် မ့ၢ်ပှၤတဂၤလၢအဝဲဒၣ်မ့ၢ်ပှၤအတီအလိၤ, ပှၤလၢအယူးယီၣ်ယွၤ, ဒီးပှၤလၢအကွၢ်လၢ်အံၣ်စရ့လးအတၢ်မၤမုာ်, တနံၤညါဝဲစ့ၢ်ကီးပကွၢ်လၢ်ဒၣ်ကီၢ်ပယီၤတဘ့ၣ်အတၢ်မၤမုာ်က့ၤန့ၣ်လီၤ. ဒီးအဝဲဒၣ်န့ၣ် ကစၢ်ယွၤအကလုၢ်ကထါလၢအိၣ်ဒီးအီၤန့ၣ် ပှၤတဂၤအံၤအတၢ်လီၤဆီန့ၣ် အဝဲဒၣ်လဲၤဝဲဒၣ်ဆူတၢ်လုၢ်ဟံၣ်ပူၤထီဘိတဘိယူၢ်ဃီ ဖဲသးစီဆှံဆှၢအီၤန့ၣ် အဝဲဒၣ်လဲၤဝဲဒၣ်ဒီးထံၣ်ဝဲဒၣ်ဒီးကစၢ်ခရံာ်အမိၢ်အပၢ်, ဒီးထံၣ်ဝဲဒၣ်ကစၢ်ခရံာ်ဒီးဆၢဂ့ၤဆၢဝါဝဲဒၣ် အမိၢ်အပၢ်တကးဒံးဘၣ် ဆၢဂ့ၤဆၢဝါဒၣ်ခရံာ်, ဒီးပကထံၣ်ဘၣ်တၢ်ကတိၤလၢအဝဲဒၣ်တဲဝဲဒၣ် 29 န့ၣ် ယသ့သဘောကျလီၤ. ကစၢ်ယွၤကလုၢ်ကထါန့ၣ် တီဝဲဒၣ်န့ၣ်လီၤ. တဲဒၣ်လဲာ်, ကစၢ်ဧၢ, ဒ်နကလုၢ်ကထါအသိးန့ၣ် ခဲကနံၣ်အံၤ ပျၢ်နခ့နပှၤအံၤမုာ်မုာ်တက့ၢ်. အဂ့ၢ်ဒ်အံၤ, ယမဲာ်ထံၣ်ဘၣ်နတၢ်အုၣ်က့ၤခီၣ်က့ၤ. နကွၢ်, အနံၣ်ယံာ်ပသ့ဝဲဒၣ်, စီၤစုမ့ၢ်အိၣ်အနံၣ်ဒ်တဖျါဘၣ်ကွၢ်. ဘၣ်ဆၣ်အထးအထါန့ၣ် ပလဲၤဒိးန့ၢ်ဝဲဒၣ်လၢအဖျၢၣ် ဝံမုၢ်နီၢ်အၤနၤ, ဝံမုၢ်နီၢ်အၤနၤစ့ၢ်ကီးမ့ၢ်မုၣ်ကမဲတဂၤလီၤ. အဝဲစ့ၢ်ကီးဒုၣ်တၢ်အီၣ်ဘါထုကဖၣ် ဟဲအိၣ်လၢသရိာ်စိမိၤပူၤ တဟးဖးဒီးသရိာ်နီတဘျီ, ဝဲဝဲမ့ၢ်ဟးဖးဘၣ်ဒီးသရိာ်ပျီပျီတၢ်ဒုး တဟးဖးဒီးသရိာ်နီတဘျီဘၣ်. ပှၤတဂၤအံၤအသးအိၣ် 84 နံၣ်, စီၤအံၤစိမိၣ် စီၤစုမ့ၢ်အိၣ်ဒုးအသးကပှၤန့ၢ်ဒံး ဝံမုၢ်နီၢ်အၤနၤဒံး. ဘၣ်ဆၣ်ကစၢ်ယွၤ အတၢ်အၢၣ်လီၤတပှၢ်နီတဘျီဘၣ်. စီၤအၤဘြၤဟၣ် အသးလီၤဘှါ ဖဲကစၢ်ယွၤတဲအီၤ, နချံနသၣ်ကအါဒဲးသိး, မူခိၣ်ကပိာ်လိဆၣ်အိၣ် ဖီအိၣ်နဂုၢ်မံဘၣ်ဂုာ်, မဲာ်အိၣ်ဟီၣ်လီၤ. အဖိတဂၤမးတအိၣ်ဒံး. စီၤအၤဘြၤဟၣ် အသးဒ့ဒီဒီးတစဲးန့ၣ်လီၤ. အဃိမၤကမၣ်တၢ်လၢယၤစ့ၢ်ကီး တဒိကနၣ်လၢကစၢ်ယွၤကလုၢ်ဘၣ်, ဒိကနၣ်အမါကလုၢ်, ဒီးပြဿနာစးထီၣ်ဖဲန့ၣ်လီၤ. တုၤခဲအံၤပြဿနာခါန့ၣ်တရှဲဒံး. ဘၣ်ဆၣ်ကစၢ်ယွၤတဲ တမ့ၢ်ဖိခွါတဂၤအံၤဘၣ်, ကဘၣ်မ့ၢ်ဖိခွါလၢအဲၣ်ဒိးလၢနယီၢ်ဒ့, အသးအိၣ်အနံၣ် 100 မး. စီၤအၤဘြၤဟၣ်ကစၢ်ကိးထီၣ်ခါ 86 နံၣ်, ဘၣ်ဆၣ်ပကထံၣ်ဘၣ်အသးအိၣ်နံၣ် 100 မး ကစၢ်ယွၤမၤလၢမၤပှဲၤ တၢ်အၢၣ်လီၤတခါအံၤန့ၣ်လီၤ. စီၤတနံၤညါအံၤ ကစၢ်ယွၤအတၢ်အၢၣ်လီၤ တဘျီဘျီလၢပဂီၢ်ကယံာ်မးလီၤ. အခဲစ့ၢ်ကီးပခီဝဲဒၣ်တၢ်ဆၢကတီၢ်ယံာ် အနီၢ်ဒ်အိၣ်ဒၣ် 4 လါဒံးလီၤ. ဘၣ်ဆၣ်တသဲးသးဘၣ်. ဘၣ်ဆၣ်တနံၤအံၤကစၢ်ယွၤလၢပမုၢ်လၢ်တၢ်လၢအီၤန့ၣ် အဝဲဒၣ်တမၤဟးဂီၤပတၢ်မုၢ်လၢ်နီတဘျီဘၣ်. မ့မ့ၢ်တခီ မၤလၢပှဲၤဝဲဒၣ်လၢအဆၢအကတီၢ် ဒ်စီၤယိၤသးန့ၣ် ပှၤကုၢ်ဖိကဲဘၣ်စီၤပၤန့ၣ် လၢသမိုင်းပူၤမးတအိၣ်နီတဘျီန့ၣ်. ဘၣ်ဆၣ်တနံၤအံၤစီၤယိၤသးဘၣ် 83 နံၣ် ဘၣ်ဒိးစဲးဝဲဒၣ်ကစၢ်ယွၤတၢ်ဒိးစဲးတခါဝံၤတခါ အဃိသတးတနံၤအံၤ မၤကသရၣ်မုၣ်အါမုၢ်ဆဲးလီၤဖိအံၤတဲကစၢ်ယွၤထးဒိးစဲးအဒီးနၤလံအသး မ့ၢ်အဘျီဒ် PhD လီၤ. စီၤအဘၣ်ကွဲးဒီးအသးန့ၣ် အဃိန့ၣ်တနံၤအံၤပဝဲသ့ၣ်တဖၣ် တၢ်လ့ပစီသ့ၣ်တဖၣ် အိၣ်ဝးတရံးပှၤလီၤ. တၢ်နးတၢ်ဖှီၣ်သ့ၣ်တဖၣ် အိၣ်ဝးတရံးပှၤထဲလဲၣ်ထဲလဲၣ်ဘၣ်ဆၣ် ကစၢ်ယွၤအကလုၢ်ကထါလၢအၢၣ်လီၤတၢ်ဒီးပှၤဒ်တၢ်မနုၤလဲၣ် သးတီဒီးကစၢ်ယွၤတုၤလၢတၢ်သးလၢခံကတၢၢ်, ကစၢ်ယွၤအၢၣ်ဒီးတၢ်အၢၣ်လီၤလၢကမၤကဆှၢပှၤတုၤလၢတၢ်လၢတၢ်ပှဲၤတကးဒံးဘၣ်. အဝဲကမၤလၢထီၣ်ပှဲၤထီၣ်ပတၢ်မုၢ်လၢ်န့ၣ်လီၤ. အဃိသတးပကထံၣ်ဘၣ်ဝံမုၢ်နီၢ်အၤနၤ အဝဲဒ်မ့ၢ်ပိာ်မုၣ်တဂၤလီၤ. ဘၣ်ဆၣ်ပကထံၣ်ဘၣ်ကစၢ်ယွၤန့ၣ် မ့ၢ်ပှၤတဂၤလၢပှၤမုၢ်လၢ်တၢ်လၢအီၤန့ၣ် ပိာ်မုၣ်မုၣ်ပိာ်ခွါခွါ, သးပှၢ်ပှၢ်သးစၢ်စၢ် ထံၣ်ဘၣ်အီၤခဲလၢာ်လီၤ. အဝဲဒၣ်အိၣ်လၢသရိာ်ပူၤ, ဒီးဖဲစီၤစုမ့ၣ်အိၣ် ဆၢဂ့ၤဝဲဒၣ်ဖိသၣ်ဆံးအံၤအခါန့ၣ်, အဝဲဒၣ်အိၣ်လၢတၢ်ကပၤဒီးမၤလၤကပီၤစ့ၢ်ကီးကစၢ်ယွၤဒီးထံၣ်ဘၣ်ကစၢ်ခရံာ် ဖဲအသးအိၣ် 84 နံၣ်အဆၢကတီၢ်န့ၣ်လီၤ. အဃိသတးန့ၣ် တဟါညါအံၤပမၤလိကစၢ်အကလုၢ်ကထါ လၢမ့ၢ်ဒၣ် ယ့ၣ်ၡူးခရံာ် ဟီၣ်ခိၣ်တၢ်မုၢ်လၢ်, တၢ်မုၢ်လၢ်အဂုၤအဂၤဒ်ကဒံကဒါလၢာ်စီၤအံၤ ပှၤတနီၤနီၤအမံၤလၢမုၢ်လၢ်ထူ, မုၢ်လၢ်မူ, တၢ်မုၢ်လၢ်, ယဲယဖိမုၣ်တမၤတၢ်မုၢ်လၢ်အမူ အိၣ်လၢလံာ်စီဆှံပူၤ 1 ပ့းတရူး အဆၢဒိၣ် 1 အဆၢဖိ 3, မ်ပစံးထီၣ်ပတြၢၤသိးကစၢ်ခရံာ် လၢအဒုးအိၣ်ထီၣ်ပတၢ်မုၢ်လၢ်လၢအမူ. အဃိသတးန့ၣ် တနံၤညါအံၤ ပှၤလၢအမုၢ်လၢ်တၢ်လၢကစၢ်ယွၤန့ၣ် အဂံၢ်ဘါကဆူၣ်ထီၣ်, ဘၣ်ဆၣ်တၢ်အိၣ်သးခဲအံၤ တၢ်မုၢ်လၢ်မိၢ်တပျၢ်အသး, တၢ်မုၢ်လၢ်မုၢ်ဆံးလီၤအသးလီၤ. ဘၣ်ဆၣ်ပကစၢ်ယွၤအိၣ်ဒီးတၢ်အၢၣ်လီၤလၢတဆီတလဲဘၣ် လၢပှၤလၢအမုၢ်လၢ်တၢ်လၢအီၤကိးဂၤဒဲးန့ၣ် ကဆှၢပှၤတုၤလၢ ပဝဲသ့ၣ်တဖၣ်ပတၢ်လၢတၢ်ပှဲၤ ဒီးအဝဲတမၤဟးဂီၤပတၢ်မုၢ်လၢ်နီတဘျီဘၣ်န့ၣ် မ့ၢ်တဟါညါအံၤ မၤလိသကိးကစၢ်အကလုၢ်ကထါန့ၣ်လီၤ. မ်ယွၤဆိၣ်ဂ့ၤက့ၤ ယွၤပှၤမုၣ်ကိးဂၤဒဲး, ဒီးယွၤဒုးမူကစၢ်အကလုၢ်ကထါလၢပဝဲသ့ၣ်တဖၣ်ကိးဂၤဒဲး, လၢပကလဲၤသကိးတၢ်ဒီးအီၤလၢတၢ်လၢတၢ်ပှဲၤန့ၣ်တက့ၢ်. တၢ်ဘျုးဒိၣ်မးလီၤ.